ဖးနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်ကိးဒ်နီၢ်ဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ် ဘၣ်ဃးလၢ ဖးအီသံးအဆဲးနီၣ်ဂံၢ်ခံကၢတကၢန့ၣ်လီၤ. အဃိန့ၣ်ဒီးဒီပုၢ်ဒီဝဲၢ်နီၤ ဝံသးစူၤဘၣ်စ့ၢ်ကီး မုၢ်အဖါတံၢ်တံၤဖိသကိးဖိကိးဒ်နီၢ်ဒဲး လၢကနၣ်ဘၣ်စီၤဟ့ၣ် Karen Story သ့ၣ်တဖၣ် ဝံသးစူၤဟ့ၣ်ဂံၢ်ဟ့ၣ်ဘါစ့ၢ်ကီးလၢ subscribe နီၤ, တကးဒံးဘၣ် သုတံၤဖိသုသကိးဖိလၢကနၣ်တၢ်လၢပျၢၤတၢ်တဲမုာ်မုာ်သ့ၣ်တဖၣ်န့ၣ် သုဆှၢဒုးကနၣ်ဘၣ်ဆူသုတံၤဖိသုသကိးဖိသ့န့ၣ်လီၤ. အဃိန့ၣ်ဒုး ဒီပုၢ်ဒီဝဲၢ်သ့ၣ် ပတတဲထီလၢၤဘၣ်နီၤ, ပကလဲၤက့ၤဝဲဒၣ်လၢ ဖးအီသံးအဆဲးနီၣ်ဂံၢ်ခံကၢတကၢဒီးဖုကၠီပှၢ်န့ၣ်လီၤ. ဒီးတၢ်တဲဝဲဒၣ်န့ၣ်နီၤ, တုၤမ့ၢ်ဝဲဒၣ်လၢဖးအီသံးန့ၣ် တုၤမ့ၢ်လၢ သရၣ်ဖးဒိၣ်သရၣ်သးဃိန့ၣ် မၤစၢၤအီၤဘျီန့ၣ် တၢ်တဲဝဲဒၣ်အဝဲန့ၣ်တူၢ်ဘၣ်ဝဲမုာ်ထီၣ်လံနီၤ. တဟါညါန့ၣ်ဒုး ဘၣ်ဃးဝဲဒၣ်လၢပှၤမၤဘူၣ်မၤပှဲၤပှၤပျးစးသ့ၣ်န့ၣ် အကတၢၢ်တဟါလီၤနီၤ. တၢ်တဟါန့ၣ်ဒုး မ့ၢ်ဘၣ်တဲန့ၣ် ဘၣ်ဃးလၢဖုကၠီပှၢ်ဃီန့ၣ်နီၤ, အဝဲန့ၣ်တဲတချုးလၢကလဲၤလၢကလဲၤကွၢ်ဝဲဒၣ်ပှၤပျးစးဆၢကတီၢ်ဒံးဘၣ်န့ၣ် အဒီသကိးသ့ၣ်တဖၣ်န့ၣ်တဲလိာ်သးနီၤ သကိးသ့ၣ်ဧၢ, ခဲမုၢ်ဆ့ၣ်ဒုးသုဝဲသ့ၣ်ဒုးသုက့ၤလၢသုတၢ်လီၢ်တၢ်ကျဲန့ၣ်နီၤ. အဃိန့ၣ်ဒီး ဝဲနာ်က့ပကလီၤမုၢ်လီၤဖးလိာ်သး မ့ၢ်ဘၣ်ဆံးမ့ၢ်ပကထံၣ်ဘၣ်လီၤကဒီးသးတဘျီလဲၣ်နီၤ. ပှၤ အဝဲသ့ၣ်ဒီသကိးအသကိးလၢအဂၤလွံၢ်ဂၤလၢ သရၣ်သးဃိန့ၣ်ဒုး အဝဲတဲနီၤ, အၢဒီး သ့ၣ်ညါက့ဘၣ်ဒီး တၢ်မ့ၢ်ဆၢကတီၢ်မ့ၢ်ဂ့ၤမ့ၢ်ဝါ ပမ့ၢ်ဘၣ်ထံၣ်လီၤဒံးပသးဒုး ပကထံၣ်လီၤဘၣ်ပသးဒ်နီၤ. ဘၣ်ဆၣ်သနာ်က့ဒုး ခဲခဲဒုး တဂၤလၢတၢ်ဖံးတၢ်မၤ တဂၤလၢတၢ်က့ၤဒီး တဂၤလၢဟံၣ်ဖိဃီဖိန့ၣ်ဒုးန့ၣ်နီၤ. အဃိန့ၣ်ဒုးကဲဒ်သိးပကထံၣ်လိာ်သးနာ်က့ဒုး ကဲတၢ်ကီယဲၢ် အဃိန့ၣ် ဘၣ်ဆၣ်သနာ်က့နီၤ ဘၣ်သ့ၣ်လၢတၢ်ဆၢကတီၢ်ဒုး ပကတိၢ်ကီၢ်လိာ်သးတဘဲးဒ်နၤ. ယနၢ်ဟူန့ၣ်ဒုး ပှၤတဲဝဲဒၣ်လၢ ဒ်သိးပှၤကဟဲမၤဝဲဒၣ်တၢ်ဘူၣ်တၢ်ဘါတၢ်ဘူၣ်ပှဲၤဖးဒိၣ်တတီၤဒ်နီၤ. အဃိန့ၣ်ဒုးဒီး တၢ်ဆၢကတီၢ်မ့ၢ်ဘၣ်လၢ ယဆိကမိၣ်န့ၣ် ကဘၣ်ဝဲဒၣ်လၢ နံၣ်ထီၣ်သီဧါ ဖဲန့ၣ်ဆၢကတီၢ်ဘူးထီၣ်လၢန့ၣ်တကပၤန့ၣ်. အဃိန့ၣ်ဒုး ဖဲန့ၣ်နာ်က့ဒုး တၢ်လီၢ်တၢ်ကျဲနာ်က့ဒုး ယဆိကမိၣ်သးဒုး အဝဲကၠီပှၢ်နီၤ, ယဆိကမိၣ်သးနမ့ၢ်လဲၤဒီးနလံၤဖါဖးအီသံးနၤဒီး နလဲၤသ့ကီးလီၤ. အဃိန့ၣ်ဒုး ယံာ်တကဲး ဒီးဘူးလၢယဟံၣ်ကပၤလၢတၢ်လီၢ်တၢ်ကျဲ ဘူးလၢယဒူယသဝီလၢန့ၣ်တကပၤန့ၣ် ဖဲန့ၣ်ဘျီန့ၣ် ဖုကၠီပှၢ်ကနၣ်ဃဲနၤ, အလါ, ဘၣ်လဲၤဧါသ့ဒိၣ်ဖု, အသိး ဘၣ်လဲၤတၢ်ဟီဆိကမိၣ်သးဒုးဘၣ်မနုၤဃိလဲၣ်န့ၣ်, ယလံၤခွါတဂၤနာ်က့န့ၣ် ယအဲၣ်ဒိးဟးလိာ်ကွဲလၢတၢ်လီၢ်တၢ်ကျဲဒ်သိးလၢ ဘၣ်ဃးလၢဒ်သိး အမဲာ်အနါနာ်က့ကကၠီထီၣ်သးယဲနီၤ, ဒီးကထံၣ်ဘၣ်ဒ်သိးတၢ်အါတၢ်ဂီၢ် ဒ်သိးပှၤကူပှၤကညီသ့ၣ်တဖၣ်ကအါအဂီၢ်န့ၣ်နီၤ, ယကဘၣ်ဟးသိၣ်လိ ကဘၣ်ဟးဒုးထံၣ်လိအီၤက့နီၤ ပှၤအံၤဒုး ဘၣ်တဲဖဲဘျီဒုး သရၣ်သးဃိန့ၣ်တဲအၢဒီး မ့ၢ်ကန့ၣ်ဒုးဂ့ၤလီၤ ပမ့ၢ်ထံၣ်လိာ်သးဒုး ဘၣ်ဆၣ်သနာ်က့ တဲဝဲဒၣ်ဖဲအကျါန့ၣ် ပှၤဒီသကိးယဲၢ်ဂၤအကျါန့ၣ်နီၤ, မ့ၢ်တဲဒုးဟဲဖျါထီၣ်ကဒီးတဂၤလံနၤ, ဖုတဘျုး, ဖုတဘျုး, တၢ်တဲလၢဖုတဘျုးတဂၤန့ၣ်ဒုး အဝဲန့ၣ်ဒုး ကမူၣ်ကမူၣ်ပှၤကညီ ကမူၣ်ကမူၣ်ကဘှၢကဘှၢ အီၣ်ဒီးတဘျုးတတဲတၢ်နီထံၣ်ကြီကြီဘၣ်နၤ, မၤသးမိၢ်လံမိၢ်လံနီၤ, ခုၣ်ခုၣ်ဖိလီၤဝဲဒၣ်န့ၣ်, နံၤကပၢၤနံၤကပၢၤ ပှၤပှၤမ့ၢ်ဆိၣ်အီၤထုအီၤ ပမ့ၢ်ဃါတံၢ်ဝဲမ့ၢ်ဒဲခိၣ်ထူခံနာ်က့, နံၤလီၤမိၢ်လံမိၢ်လံ, တဲဝဲဒၣ်ဖုကၠီပှၢ်သကိးန့ၣ် အိၣ်ဒံးတဂၤနီၤ, အဝဲဒၣ်န့ၣ် ပှၤကိးဝဲဒၣ်မံၤလၢဖုတဘျုး, ဖုတဘျုးန့ၣ် အဝဲနံၤမိၢ်လံမိၢ်လံ ပှၤတဲအကနၣ်သကိးတဲဒၣ်ဝံၤဘျီအဝဲ တဲထီၣ်တၢ်က့နၤ, မၤအီၣ်ဒီးတဘျုးသီၣ်ကွးကွး, မၤထီၣ်ကီး ဒီးမ့ၢ်ဘၣ်, သုဝဲဒီးသုတဲသုဟးလၢတၢ်ဘူၣ်တၢ်ပှဲၤလဲၤလဲၤတမ့ၢ်ဘၣ်, မ့မ့ၢ်လၢ ယဲဟီဒုန့ၣ် မ့ၢ်ဘၣ်နၤ, မ့ၢ်ကၠီပှၢ်ဒီးနဒံၣ်တအိၣ်နဖိတအိၣ်ဒီး အိၣ်ကီးနလံၤခွါဖိတဂၤဒီးတၢ် ဖိသၣ်ခွါခရံာ်လံဒီးအဃိန့ၣ် လဲၤဟးအိၣ်ကိးတၢ်ဟီယၤန့ၣ် လဲၤဟးလၢယအိၣ်န့ၣ်, တလိၣ်နက့ၤလၢနံၣ်နဃီဘၣ် နစ့ဖိအိၣ်ကီးတလီၢ်ဖိလီၤန့ၣ် တလိၣ်နက့ၤမၤဒံးတဂ့ၤ တၢ်နံၣ်ညါန့ၣ်, နဟးဒီးပှၤနလဲၤလၢပတၢ်လီၢ်တၢ်ကျဲန့ၣ် နဟးနမၤနအီၣ်လီၤ တလိၣ်ကိၢ်ဘၣ်, ဆီဖါတဘိပှ့ၤလီၤဒီးဘၣ်ကိၢ်ဘၣ်ဂီၤတဂ့ၤ မၤတဲဘျီဒုး ဖုတဘျုးဒုး အဝဲတဲယၤန့ၣ်ဝံၤန့ၣ် ကၠီပှၢ်တဲဟီနၤ အလးဒိၣ်ဖု, မ့ၢ်ကန့ၣ်ဒုး မ့ၢ်ဘၣ်လဲၤအိၣ်ကိးနၤတတုၤကီးနီတဘျီယဲဘၣ်, ပမ့ၢ်ထံၣ်လိာ်သးန့ၣ် ပထံၣ်လိာ်လိာ်သးလၢကျဲတဲကပိာ်တီၤယဲအံၤ, ဒီးဘၣ်သးလဲၤဟးအိၣ်ကိးနၤတုၤတဘျီနၤ, အၢဒီး မ့ၢ်ဘၣ်တဲတဘျီညါန့ၣ်ဒုးဒီး ဖုတဘျုးတဲအီၤဒီး အ့လါ တံၤဖိသကိးဖိဒီး ဆီဖါတဘိပှ့ၤလီၤ ယတဲနၤ နဘၣ်ကိၢ်တဂ့ၤ ကၠီပှၢ်လီၤတဘၣ်နီတမံၤဘၣ်, ဟဲ နအိၣ်ဒီးယုၢ်လၢနသဝီတဖျၢၣ်န့ၣ် အပူၤမ့ၢ်နအိၣ်မၤမတၤလီၤ နဃုအီၣ်နဃံနကွဲဟီဧါ အလါ ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် ဖုကၠီပှၢ်န့ၣ် အဝဲန့ၣ်နံၤမိၢ်လံၤမိၢ်လံၤကွၢ်ကဒါဖုတဘျုးမဲာ်ဒီးတဲဝဲဒၣ်ဒီး တဘျုးထူတဘျုးစ့ဧၢ, ဒီးတသ့ၣ်ညါက့ဘၣ်နၤ, ဒီးတၢ်သးပှၢ်ထီၣ်ကီကယီကယီယ့ၢ်လံတဘျီညါဒုဒီး မ့ၢ်ဘၣ်လဲၤဟးအိၣ်ကိးနၤဒုကလဲၤညီက့ဃဲနၤ, တၢ်မ့ၢ်ဘၣ်တဲတထံၣ်ဘၣ်လိာ်သးဘၣ်အိၣ်အနံၣ်လၢအဆံလံနီၤ. အဃိန့ၣ်ဒီးမ့ၢ်ဘၣ်တဲဒီးသကိးသ့ၣ်တဖၣ်န့ၣ် ပိာ်သကိးတဲသကိးတၢ်ဖဲန့ၣ် တဲဝဲဒၣ် ဒီးတၢ်တဟါညါန့ၣ်ဒု တဲဝဲဒၣ်လၢ ဖးအီသံးဂၤန့ၣ်ဒု တုၤမ့ၢ်လၢအဝဲအဖုသ့ၣ်တဖၣ်န့ၣ်နီၤ, တဲသကိးတၢ်ဝံၤလီၤန့ၣ် အဝဲန့ၣ်ဝၢ်လီၤသွါလီၤ. ဘၣ်မနုၤဃိလဲၣ် တဲဃာ်ဝဲဒၣ်တၢ်အဲၣ်တီမုၣ်လၢနီၢ်မုၢ်သူန့ၣ် လၢကလဲၤထံၣ်ဝဲဒၣ်လၢထံမူတြူးတထူၣ်န့ၣ် အခီၣ်ထံးန့ၣ်, ဒီးတၢ်တဟါန့ၣ် အဝဲလဲၤလီၤ, လဲၤလၢပှၤဂဲၤကလံၣ် ပှၤကဝ့ၤ ပှၤပျးစၢ် ပှၤဂဲၤဒိသ့ၣ်တဖၣ်န့ၣ်နီၤ, ဒီးပှၤမၤလီၤနံၤတၢ်ပှဲၤပှဲၤ ပှၤနံၤကတၢၢ်ဖြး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  တၢ်နံၤ ပှၤနံၤကတၢၢ်သီၣ်ဟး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 နီၤ. တဲဝဲဒၣ်ဖဲန့ၣ်ဒု တၢ်တဟါန့ၣ်ဒု မ့ၢ်ဘၣ်တဲန့ၣ်နီၤ, ဖးအီသံးန့ၣ် အဝဲန့ၣ်လဲၤကွၢ်တၢ်ယဲလီၤ. လဲၤတဲဝဲဒၣ်လဲၤကွဲဒၣ်ဖုအဖုကျါန့ၣ် လဲၤပိာ်အခံန့ၣ်လဲၤလီၤနီၤ. လဲၤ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 တုၤဝဲဒၣ်လၢပှၤနံၤသီၣ်ပှၤဂဲၤကလံၣ်သီၣ်လီၢ်ဘျီန့ၣ် အဝဲန့ၣ် နီၢ်မုၢ်သူလူၤဃုအီၤလီၤ တဲဝဲဒၣ်ပှၤန့ၣ်, နီၢ်မုၢ်သူန့ၣ်လူၤဃုနၤ ပှၤဖးအီကၠီကၠီဖးအီသံးဂၤအိၣ်ဂ့ၤဖဲလဲၣ်နၤ တၢ်အံၤဒု ကဘၣ်လူၤဃုနၤ တၢ်တဟါညါဒု, မ့မ့ၢ်ခဲမုၢ်ဆ့ၣ်ဒု တထံၣ်ဘၣ်လၢၤဘၣ်ဟဲပှၤအံၤဒု ကက့ၤစံၣ်ဒၣ်ဝံၤယၤဒုတပ့ၢ်ဘၣ်နၤ တဟါညါဒု ဘၣ်လူၤဃုအီၤတဘျီဒံးနီၤ. ဒ်သိးကထံၣ်ဘၣ်အဂီၢ်ဒု ကဘၣ်ဃုအီၤမူနီတဘဲတဟါညါဒု ဒီးတဲဝဲဒၣ်တၢ်အဲၣ်တီမုၣ် နီၢ်မုၢ်သူန့ၣ်လူၤဃုအီၤနီၤ. လူၤဃုခီခီ အဝဲလူၤဃုခီခီဒီး မ့ၢ်ဘၣ်တဲန့ၣ် ထံၣ်လိာ်သးဝဲဒၣ်န့ၣ်, ထံၣ်လိာ်သးဝံၤဘျီဒီး မ့ၢ်ဘၣ်တဲန့ၣ် အဝဲန့ၣ်လဲၤဃီၤလၢ ထံမူတြူးဖဲန့ၣ်တထူၣ်ခီၣ်ထံးန့ၣ်, တဲသကိးတၢ်ဘှၢဘှၢဆၢကတီၢ်န့ၣ်နီၤ, တၢ်တဲဝဲဒၣ်လၢတၢ်ကပၤန့ၣ် ပှၤဟဲဃီၤသၢဂၤလွံၢ်ဂၤယဲၢ်ဂၤယဲန့ၣ် ပှၤဟဲဃီၤလွံၢ်ဂၤယဲၢ်ဂၤန့ၣ်နီၤ, ပှၤ မ့ၢ်ဘၣ်တဲဒု ဖးအီသံးဒုကွၢ်လံနၤတၢ် ပှၤသၢဂၤလွံၢ်ဂၤယဲၢ်ဂၤဒု ဟဲဃီၤဒုတမ့ၢ်ဘၣ်, ဟဲဃီၤခိၣ်လိၤလၢပအိၣ်ဃီၤလဲၣ်နၤ အဝဲဒၣ်ဒ့မုၣ်, ဖျီၣ်နကွၢ်ပှၤယဲၢ်ဂၤမ့ၢ်နသ့ၣ်ညါဂၤဂၤယဲၢ်နၤ နကွၢ်ထံဘၣ်ဒံးနၤ, နီၢ်မုၢ်သူကွၢ်ဃဲဃဲနၤ, ဝ့ၢ်တဘျီနီၢ်မုၢ်သူန့ၣ်ဂုာ်ခံနၤဒီး, ကၠီ, အမ့ၢ်နကါယကၠီဃီသု, ပှၤဟဲတၢ်မဲာ်ညါလီၤဂာ်လၢယကၠီဃီလဲၣ်နၤ ဖဲဘျီဒု ပှၤ နီၢ်မုၢ်သူဒု ကၠီၣ်ထံသးယါ, လီၤဂာ်ဒ်သိးအကၠီၣ်ထံလီၤသးနီၤ. ဖဲန့ၣ်ဆၢကတီၢ်လၢနီၢ်မုၢ်သူအကၠီနီၢ်ကီၢ်တဲဝဲဒၣ်, နီၢ်မုၢ်သူအကၠီဟဲဃီၤတုၤဝဲဒၣ်လၢ ဖးအီသံးအိၣ်ဘျီန့ၣ်, ဒီးလၢ တဲဝဲဒၣ်နီၢ်မုၢ်သူအကၠီတဂၤန့ၣ် အလီၢ်ခံန့ၣ် အိၣ်ဝဲဒၣ်ဒီးနီၢ်မုၢ်သူအတၢ်အဲၣ်တီလီၢ်လံၤအိၣ်တဂၤယဲနီၤ. နီၢ်မုၢ်သူအတၢ်အဲၣ်တီလီၢ်လံၤတဂၤန့ၣ်ဒု မ့ၢ်ဘၣ်တဲန့ၣ်ခံဂၤန့ၣ်ဒု ဒ်သိး တအဲၣ်လိာ်သးလၢၤဒု တအဲၣ်လိာ်လၢသးယံၣ်ဘၣ် ဘၣ်ဆၣ်နာ်က့ဒု ပိာ်သကိးတဲသကိးတၢ်ဒံးတၢ်တဘျီတဘျီဟဲန့ၣ်နီၤ. တဂၤလၢဒ်သိး တၢ်တူၢ်ဘၣ်ဒုအိၣ်ဒံးဧါသ့ လၢတဂၤလၢလီၢ်တဂၤလၢကျဲဒု ဒ်သိး ကွၢ်လိာ်သးန့ၣ်ဒု ကလဲၤတမံၤဒံးမးတၢ်န့ၣ်. မ့ၢ်ဘၣ်တဲဘျီဒု ပှၤ ဖးအီသံးဒုကွၢ်လီၤနီၢ်မုၢ်သူမဲာ်တဲဒ့မုၣ်, တမ့ၢ်ဘၣ် နကၠီနကဘၣ်ပျံၤယၤလဲၣ်နၤ တမ့ၢ်လၢပမၤကမူၤမၤကမၣ်တၢ်နီတမံၤဒီး တဘျီဒု အကၠီတဂၤန့ၣ်ဒု ပှၤဟဲဃီၤညါမးယုၢ်လၢ ကိးဃါထီၣ်ညါကလုၢ်န့ၣ် ဟဲ နီၢ်မုၢ်သူ, ဟဲက့ၤဃီၤဒ့မုၣ် ဟဲက့ၤ ဟဲက့ၤ ဟဲက့ၤလံနၤ, မတၤပိာ်ခွါတဂၤလီၤအံၤ, ယကွၢ်တဂၤဃီလီၤဂာ်မးလၢအထိသံပှၤကညီတဂၤန့ၣ်န့ၣ်, အ့ သံသူဂ့ၤဧၢ ဒ့မုၣ် ဟဲက့ၤဃီၤ, အလလလလ ဒ့မုၣ်တဂၤဒု နီၢ်မုၢ်သူ, မုၢ်ဆဲးချဲမုၣ်, မုၢ်ဃဲသဲမုၣ်ဟါနၤအံၤ ဆိကမိၣ်န့ၣ်, လၢထံမတြူးခီၣ်ထံးန့ၣ် တၢ်အံၤဆိကမိၣ်မနုၤလီၤ, မုၢ်ခံမုၢ်ဟါ နအိၣ်ခံဂၤမ့ၢ်မၤ, ဟဲက့ၤ ဟဲက့ၤ ဟဲက့ၤ, လီၤလူၤသံဖိ အကဒဲအလၢတၢ်အံၤ, ဖဲန့ၣ်ဘျီဒု မ့ၢ်တဲ အဒ့မုၣ်န့ၣ်နီၤ ကွၢ်ထီၣ်ကၠီမဲာ်န့ၣ် ဒီးကၠီဒီးမ့ၢ်ကီဘၣ်, အဝဲဒၣ်အံၤကၠီဂၤန့ၣ်, အဝဲန့ၣ်ဖးအီသံးမး မံၤလၢဖးအီသံးန့ၣ်, အဝဲဒၣ်န့ၣ်မ့ၢ်ပှၤသူၣ်ဂ့ၤသးဝါလီၤ ကၠီမ့ၢ်ပှၤဂ့ၤပှၤဝါလီၤ, ဟ့ၣ် နထံၣ်ဖဲဆံးယ့ၢ်ဆံးလီၢ်လံလီၤ, ကဲကဲပှၤသူၣ်ဂ့ၤသးဝါ နထံၣ်အီၤဆံးယ့ၢ်လီၤလီၤ ဒီးထံၣ်မ့ၢ်ဘၣ်ဟါန့ၣ် ကၠီ ဒီးတၢ်ကွၢ်ဂ့ၤဒီး အဝဲနာ်က့ဒီးတၢ်ဒိၣ်ပိာ်ခွါန့ၣ် နကွၢ်န့ၣ် တမ့ၢ်ပှၤယိယိဖိဒီးဒိၣ်ပိာ်ခွါ ကၠီကနၤနထံၣ်ဘၣ် ဖးဒိၣ်ဖးထီဒိၣ်ခွါလီၤအဲၣ်လီၤကွံမးလဲၣ် နကွၢ်တဂ့ၤဘၣ်ပှၤကၠီ အသံသူၣ်ဂ့ၤမုၣ် နဆိကမိၣ်န့ၣ် နကၠီလၢအပိာ်မုၣ်ဂီၢ်ဧါ, ဘၣ်ဟးကွၢ်ဂ့ၤလၢပှၤပိာ်ခွါ, အၢ မ့ၢ်ဘၣ်ကၠီ, ယတဲနၤအဝဲန့ၣ်မ့ၢ်ပှၤလၢ အိၣ်ဒီးတၢ်သူၣ်ဂ့ၤသးဝါလီၤ နဘၣ်မၤနီတမံၤတဂ့ၤနီၤကၠီနီၤ, ယမၢ နမ့ၢ်မၢယက့ၤလၢဟံၣ်ယကက့ၤလီၤ, က့ၤမုၢ်ချ့ က့ၤမုၢ်ချ့, ဖဲဘျီဒုပှၤ နီၢ်မုၢ်သူဒုကွၢ်ဝဲဒၣ်ဖးအီသံးမဲာ်တဘျီ လၢတၢ်လီၢ်ခံတဂၤန့ၣ် တဲဝဲဒၣ်လၢအကၠီလီၢ်ခံတဂၤန့ၣ် မ့ၢ်ဝဲဒၣ်နီၢ်မုၢ်သူတၢ်ဟဲတီလီၢ်လံၤနၤ, ပာ်ဖဲန့ၣ်က့နၤ, နီၢ်မုၢ်သူက့ၤဃီၤဘျီဒီး အဝဲ မ့ၢ်ဘၣ်တဲ အဝဲအတၢ်ဟဲတီလီၢ်လံၤန့ၣ် ဖီၣ်တံၢ်ဃီၤဃဲနီၤ, ဒီးဒ့မုၣ်ဒီးမ့ၢ်ဘၣ်ကၠီတဲ, နပၢ်ဟဲတီဒီးယၤဒီးနံၣ် 7 နံၣ်လံဒီး, နကမၤဂ့ၤကၢ်လီၤ နဟဲမၤဒီးလၢတၢ်ပိာ်ခွါတဂၤဒီး နတၢ်ပိာ်ခွါတဂၤမ့ၢ်သးလီၤဂာ်လၢထွံၣ်ခံပူၤဃီလဲၣ်တဲဝဲ. ဝ့ၢ် ဖးအီၣ်သ့းဒုးတူၢ်န့ၢ်လၢၤဘၣ်ဒီး တၢ်ဘျီညါ သံထီဒၢမုၣ်ဖိတဂၤ နတဲလၢနတၢ်အဲၣ်တီတအိၣ်နီတဘျီဒီး နတၢ်အဲၣ်တီအိၣ်ဒီးလၢနကပၤဒီးခဲတဂၤ လီၤလူၤသံမုၣ်ဧၢ, မၤတဂ့ၤ, ပှၤဖးအီၣ်သ့းကိၢ်လိာ်ထီၣ်တဘျီညါဒီး တဲဝဲဒၣ်မဲာ်သၣ်ဘ့ၣ်န့ၣ် ထီၣ်ဂီၤဒီဘ့ၣ်, မဲာ်ထီၣ်ဂီၤဒီဘ့ၣ်လီၤဒီး ပှ့ၤတၢ်ဘၣ်ညါန့ၣ်ဒုး တဘျီန့ၣ် ကွၢ်ဃီၤပှၤကၠီမဲာ်န့ၣ် တဲဝဲဒၣ် ဖးအီၣ်သ့းန့ၣ်အီၤ ကွၢ်ဃီၤပှၤကၠီမဲာ်န့ၣ်, ဟ့, က့ၤ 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 က့ၤကွဲဝဲဒီးလီၤလူၤသံမုၣ်ဖိတဂၤန့ၣ်န့ၣ် နဒ့မုၣ်န့ၣ် ကွၢ်နၢ်တဂ့ၤဘၣ်နၤ, တၢ်မဲာ်သၣ်လီၤဂာ်ထွံၣ်ခံပူၤယဲဒီး နတဲယၤန့ၣ်, က့ၤ က့ၤကွဲဝဲန့ၣ်, မၤဃုတကဲဘၣ်နၤ, ဝ့ၢ် တၢ်တဲဝဲဒၣ်မ့မ့ၢ်လၢနီၢ်မုၢ်သူအီၤဒီးတူၢ်ဝဲဒၣ်ညါ, တဲဝဲဒၣ် ပှၢ်တဘျီညါဒုး မ့ၢ်ကၠီဖးအီၣ်သ့းအီၤဒုး အဲၣ်ယၤကဲလၢၤဘၣ်လဲၣ်, ဆိကမိၣ်ဝဲ, ပှၢ်တူၢ်ဝဲလၢအသးပူၤန့ၣ်ဒုး ဘၣ်တဲနၤ မဲာ်ထံလီၤညါသွါကနီၤ နီၢ်မုၢ်သူန့ၣ်မဲာ်ထံလီၤ ဖဲန့ၣ် ကစုဒုဖိလၢတၢ်တူၢ်ဘၣ်ဖးဒိၣ်အပူၤန့ၣ် မဲာ်ထံလီၤဘျီန့ၣ်, အကၠီန့ၣ်တဲအီၤ က့ၤက့ၤဝဲ, က့ၤဒီးနတၢ်အဲၣ်တီန့ၣ်, ဒီးနီၢ်ကီၢ်န့ၣ်နီၤ, နီၢ်မုၢ်သူန့ၣ်တဲအကၠီကၠီ, တမ့ၢ်ယတၢ်အဲၣ်တီလၢၤဘၣ် ယပၢ်အဲၣ်တီဒီးနာ်က့န့ၣ်, အတဖီၣ်ဘၣ်ယစုကၢနီတဘျီဘၣ် ဖီၣ်ဘၣ်ယစုဆိကတၢၢ်တဘျီလီၤ တၢ်ဘျီညါလီၤ, အဃိန့ၣ်န့ၣ် တမ့ၢ်ယတၢ်အဲၣ်တီလၢၤဘၣ်, ယတပၢ်အဲၣ်တီလၢၤဒီးဘၣ်, ယလီၤဖးဒီးအိၣ်ဃုလါနွံလါလံဒီး နတသ့ၣ်ညါအီၤ အတၢ်အဲၣ်တီမုၣ်လၢအဂၤန့ၣ် အိၣ်ဒီဒူၣ်လံ နသ့ၣ်ညါဘၣ်, ဒီးဘၣ်မနုၤဃိလၢနကဘၣ်လဲၤကွဲဒီး နကဘၣ်ဒုးတဲာ်ဂ့ၤ နဘၣ်ကဒုးတွဲဂ့ၤဒီးယၤလီၤ, ယကွၢ်တဂ့ၤဘၣ် ယတဘၢရၢန့ၢ်နၤလၢၤဘၣ်ကၠီ ပှၤ တဲဝဲဒၣ် တၢ်ပိာ်ခွါလၢအတၢ်အဲၣ်တီလီၢ်လံၤဂၤဒီးနံၤထီၣ်ညါ, အလါလါလါ, ဘၣ်ဃးလၢနတၢ်အဲၣ်တီလီၢ်လံၤန့ၣ် သ့ၣ်ညါဂ့ၢ်ဧါ, အဝဲဒၣ်အံၤဒုး နကတိၤဘူဘၣ်ဝဲသု, တဘျီညါဒုး နကထံၣ်ဘၣ်ဝဲမ့ၢ်ဧါ, နတဲလၢနအိၣ်ခိးယၤမ့ၢ်ဧါ တဲနၤလၢခိးနၤဒီးယၤလီၤ, နမၤဒီးပိာ်မုၣ်ဒီဒူၣ်ဒီထၢလံဒီး အဝဲပကအဲၣ်နၤကကဲလၢၤဧါ, ပမၤပ့ၢ်ဝဲလဲၣ်နၤအံၤဒုး, ဖဲဘျီဒုး ပှၢ်ဖးအီၣ်သ့းကနၣ်က့ၤနၤ တၢ်အံၤဒီးနီၢ်မုၢ်သူအဟီၣ်ညါဟုဟုယ့နၤ, တၢ်အံၤဒုး တမ့ၢ်ဘၣ် တၢ်ခါဒုး တမ့ၢ်တၢ်ယိယိလၢၤဘၣ်ဒီး တမ့ၢ်တၢ်အဲၣ်တီလၢၤဘၣ်လဲၣ်တၢ်အံၤ မ့ၢ်ပှၤမၢဆူၣ်မၢကၠီၤဟီတၢ်အံၤ, မ့ၢ်ပှၤကမၤဆူၣ်မၤကၠီၤတၢ်တဟါညါမ့ၢ်, နၤအံၤဒုးဖးအီၣ်သ့းကွၢ်ကၠူၣ်ဃဲနီၤ ဖဲလီၤဒုး တဲဝဲဒၣ်တၢ်ပိာ်မုၣ်အန့ၣ်ကၠီန့ၣ် နီၢ်မုၢ်သူအကၠီန့ၣ်, ဟဲဃီၤဆူဖးအီၣ်သ့းအိၣ်လီၤန့ၣ် ကွၢ်လီၤဖးအီၣ်သ့းမဲာ်မၢယုၢ်နၤ တဲဝဲဒၣ်ဒ်လဲၣ်န့ၣ်, တနၤညါဒုး နမံလီၢ်မၢဘၣ်တမံသ့မ့ၢ်ဧါ, နမံလီၢ်မၢတဘၣ်ဘၣ်ဒုး နဒွးဘၣ်လီၤလၢလွံၢ်ပျၢ်တထါန့ၣ်ဒုး တပူၤဘၣ်နၤအံၤဒုး, ဖးအီၣ်သ့းဒုး တဘျီန့ၣ်ဒုး သးတဖျၢၣ်န့ၣ်ဒုး တဘၢဘၢနၤ, တလိၣ်ဘၣ်, နဒ့မုၣ်ဒုးဒိၣ်တၢ်ဂ့ၤ, နကစၢ်နသးအၢတဘၢဘၢဒုး လိၣ်ဝဲလဲၣ်နၤ, ဘၣ်နီတမံၤဘၣ်နၤ. ဖဲဘျီဒုး မ့ၢ်ဘၣ်တဲန့ၣ် ဖးအီၣ်သ့းန့ၣ် ကၢထီၣ်အခံန့ၣ် က့ၤဃီၤလၢတၢ်ကပၤနီၤ, က့ၤဃီၤလၢတၢ်ကပၤနၤ တဲဝဲဒၣ်, က့ၤဃီၤဃဲဃဲဃဲဘျီဒုးဒီး နီၢ်မုၢ်သူရၤအိၣ်ဖဲလဲၣ်ဖဲလဲၣ် ဟဲကၠံလၢအအိၣ်န့ၣ်, ဟဲကၠံလၢအအိၣ်န့ၣ် တၢ်ကိးကၠီသ့ ကၠီဖးအီၣ်သ့, အိၣ်ခိးဒ့မုၣ်တစဲးဖိ, ဝံသးစူၤနီၤ အိၣ်ခိးတစဲးဖိ, ဒ့မုၣ်ဒုးတူၢ်ဘၣ်တၢ်ဖးဆါညါနီၤ. လီၤဒုး ပှၢ်နီၢ်မုၢ်သူဒုးဟီၣ်လဲၤလၢဖီၣ်ဟုတအံၤဒီးတၢ်ဖးအီၣ်သ့းန့ၣ် မၤမၤန့ၣ် တဲဝဲကၠီဧၢ, နမ့ၢ်တကွၢ်ဟုၣ်ယၤဘၣ်ဒုး ယတၢ်အဲၣ်တီလီၢ်လံၤဒုး ကဖီၣ်ဆူၣ်မၤဆူၣ်ယၤလီၤ တၢ်အံၤဒုး, ယကၠီန့ၣ်ဒုးသးတဂ့ၤဘၣ် ယကၠီန့ၣ် အါ, သ့ဝဲလဲၣ် ဖးအီၣ်သ့းတဲအီၤ, ပှၤဖီၣ်ဆူၣ်နၤဒုး ပမၤပ့ၢ်ဝဲလဲၣ်နၤ, ပှၤဖီၣ်ဆူၣ်နၤဒုး ကၠီတူၢ်လိာ်ယနၤတမုာ်ယဘၣ်မး, အဃိန့ၣ် ကၠီက့ၤဆှၢနၤလၢနဟံၣ်နီၤ. နီၢ်မုၢ်သူတဲ ကၠီဧၢ ယက့ၤလၢယဟံၣ်တဘူၣ်ဘၣ် ဘၣ်မနုၤဃိလဲၣ်န့ၣ်နီၤ, ယမိၢ်ယပၢ်န့ၣ် ဘၣ်သးန့ၢ်ယၤဒီး ယတၢ်အဲၣ်တီလီၢ်လံၤတၢ်န့ၣ် လဲၤလိလီၤထီဘိန့ၣ် အဝဲန့ၣ် အဲၣ်န့ၢ်ဆူၣ်န့ၢ်ယၤဒ်သိးကဖျီဆူၣ်ယၤစိၤစိၤလီၤ တၢ်အဃိန့ၣ် ယတအဲၣ်ဘၣ်. တၢ်ပိာ်ခွါန့ၣ် တၢ်အဲၣ်တီအိၣ်ဒီဒူၣ်လံ, ဟးမၤဒီးပိာ်မုၣ်တလံၤပီၣ်ပဲၣ်လံ ခဲန့ၣ်ဒီး ယအဲၣ်ကကဲလၢၤဝဲလဲၣ်ကၠီ, နဘၣ်ဆိကမိၣ်ယ့ၢ်မး ယကဲပိာ်မုၣ်တဂၤန့ၣ် ယအိၣ်မူယအိၣ်မူတီလီၤယဲဒၣ်အံၤန့ၣ်, ဒ်သိးလၢယလိၣ်ဘၣ်ဝဲဒၣ်တၢ်ကဟုကယာ်လၢပှၤကဟုကယာ်ဒီးပှၤကကွၢ်ထွဲယၤတဂၤက့ၤန့ၣ်, ယတအဲၣ်ဒိးလၢယမိၢ်ယပၢ်ယကၠီသ့ၣ်တဖၣ်န့ၣ် ကမၢဆူၣ်မၢကၠီယၤဒီးကဒုးအဲၣ်ယၤဒီးပှၤအၢပှၤသီယၤန့ၣ်ဘၣ်. ဖီၣ်သ့းဒုးကနၣ်တၢ်ခါဒုးမ့ၢ်က့ၤနၤ တၢ်အံၤဒုးဒီး လီၤသးကညီၤကၠီဒီးနၤ နီၢ်မုၢ်သူဂၤအံၤဒီးဒ့မုၣ်ဂၤဒီးဒိၣ်တၢ်ဂ့ၤလီၤနၤ, ဒီးယအၢၣ်လီၤကမၣ်တ့ၢ်အီၤလၢယကဘၣ်အဲၣ်အီၤဒုးဒီး ယကဘၣ်အဲၣ်အီၤလၢသု, တၢ်အံၤတဘျီညါဒုး ယကဘၣ်ကွၢ်ထွဲလၢသု, ဖီၣ်ဟုဃီညီယၤဒီးမဲာ်ထံမဲာ်နိတခါဒုးလၢယဂီၢ်နၤကဲတၢ်ကိၢ်တၢ်ကဲမၤတၢ်သူၣ်လီၤသးလီၤတခါလဲၣ် တၢ်အံၤဒုး တဘျီန့ၣ် ပှၤဖဲန့ၣ်န့ၣ် ဖီၣ်သ့းတဲဒ့မုၣ် မ့ၢ်ကန့ၣ် တဟါညါက့ၤဘၣ်စၢၤနီၤကၠီတဲ, ဘၣ်ကိၢ်ဘၣ်ဂီၤတဂ့ၤ, ဆိကမိၣ်ဒၣ်လၢကၠီဂီၢ်တဂ့ၤ, ဒီးနဘၣ်ဆိကမိၣ်ကိၢ်ဆိကမိၣ်ဂီၤဒၣ်လၢနဂီၢ်တဂ့ၤ, နကဘၣ်ဆိကမိၣ်ဒၣ်လၢနမိၢ်နပၢ်နပုၢ်နဝဲၢ်အဂီၢ်လၢ ကဘၣ်သူၣ်ဘၣ်သးဝဲဒီးနၤအဂီၢ်န့ၣ်ဟီ, နဘၣ်ဆိကမိၣ်န့ၣ်ဟီ, ခဲကီန့ၣ် မၤမုာ်နမိၢ်နပၢ်သူၣ်သးက့နီၤ. မ့ၢ်ဘၣ်တဲဖဲန့ၣ်ဒုး နီၢ်မုၢ်သူအဒုးမၤတဘၣ်လၢၤဘၣ်နၤ ဘျီန့ၣ်ဒုး ဟီၣ်ညါဆ့ၣ်နီၤဟီၣ်ဖဲန့ၣ်နီၤ. လၢဆ့ၣ်နီၤဟီၣ်လၢတၢ်ဟဲတီလီၢ်လံၤတၢ်န့ၣ် ဟဲဃီၤလံနီၤ. ဒီးအကၠီန့ၣ်ဒုး ဟဲကၠိဝံၤဒီးရီၤကနၤ ဖဲဘျီဒုး ဖါအီသံးဒုး ကွၢ်ဃဲနၤ အဖုဒုးအိၣ်လၢတၢ်ကပၤန့ၣ်ဒုး ကွၢ်ဟုၣ်အီၤဃဲးဃဲးလီၤတဲဝဲ. ဘၣ်ဃးလၢဖုကၠီပှၢ်န့ၣ်အီၤ ဖုကၠီပှၢ်ဒီးဖှဲးတဖှဲးန့ၣ် လၢတၢ်ကပၤန့ၣ် ဆၢထၢၣ်န့ၣ် မ့ၢ်တဲအီၣ်တဘျုးဃဲးဃဲး အီၣ်ဒီးတကွံာ်တကွံာ်နၤအံၤသ့ၣ်န့ၣ် သၢဂၤလွံၢ်ဂၤန့ၣ် ယဲၢ်ဂၤန့ၣ်နီၤ. ကွၢ်ဟုၣ်တၢ်ဖါအီသံးပံပံလီၤတဘျီညါ ဘၣ်မနုၤဃိလဲၣ်န့ၣ် တၢ်လၢဖါအီသံးန့ၣ်နီၤ ဖုကၠီပှၢ်ဒဲးဒီးပျဲလီၤတဂၤနၢ်ကၠိလၢၤဘၣ် ဘၣ်မနုၤဃိလဲၣ် တၢ်လီၢ်ဝဲန့ၣ် တၢ်လီၢ်ဆူၣ်နီၤ. ဖဲဘျီဒုး တုၤမ့ၢ်ဝဲဒၣ်လၢတဲဝဲနီၢ်မုၢ်သူအကၠီသ့ၣ်တဖၣ်ဟဲဃီၤဆူအအိၣ်ဘျီန့ၣ် အတၢ်ဟဲတီလီၢ်လံၤဧါန့ၣ် ဟဲကၠီထီၣ်သွါတဲဝဲဒၣ်. အတၢ်ဟဲတီလီၢ်လံၤဧါန့ၣ် ဟဲကၠီထီၣ်သွါလီၤန့ၣ် က့ၤကၠီဃီၤဝဲန့ၣ် မ့မ့ၢ်လၢတဲဝဲဒၣ်လၢအကၠီဒီးနီၢ်မုၢ်သူအကၠီန့ၣ်ဒုး ဟဲဃီၤထိညီဝဲဒၣ်ဖါအီသံးန့ၣ် ဖးထးထးထးနၤ. လၢပှၤထိဖါအီသံးလီၤဒုး ဖါအီသံးန့ၣ်ဒုး တထိဆၢနီတထံၣ်ဘၣ်နီၤ ဖဲန့ၣ်ဆၢကတီၢ်န့ၣ် ဖါအီသံးကွၢ်ထီၣ်နၤ တၢ်အံၤဒီး ယတမၤနၤဘၣ်, ယစုဒ့ဒုး ယအဲၣ်ဒိးမၤနၤဒုး ဖးယံာ်လံ ဘၣ်ဆၣ်နာ်က့ဒုး ယကပျဲယါနၤတပျၢ်နီၤ. ဒီးပှၤထိထးထးလီၤ ဖါအီသံးလီၢ်ဃံၤန့ၣ် တုၤဝဲလၢအဝဲလီၤဃံၤဘျီန့ၣ်နီၤ အဖုသ့ၣ်တဖၣ်န့ၣ် ဟဲစံၣ်ဃီၤလီၤတဲဝဲဒၣ်. ဖုကၠီပှၢ်ဟဲစံၣ်ဃီၤတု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 ၤဘျီဒုး ဖုကၠီပှၢ်ဃးတံၢ်လီၤဝဲဒၣ် တဲဝဲဒၣ်နီၢ်မုၢ်သူအကၠီန့ၣ် ဒီး ဖိတၢ်လံၤခွါဒီး နဘၣ်ထိပသ့ၣ်ယလံၤခွါယါဘၣ်လီၤ. နထိပသ့ၣ်အီၤတခါ ပှၤတမၤနၤနီတမံၤဒီး ဟ့ သီၣ်ရ့ၣ် နသးပှၢ်သံလံ သီၣ်ရ့ၣ် သီၣ်ရ့ၣ်, နသးပှၢ်နကသံလီၤ သီၣ်ဘှံးဘှါရ့ၣ်နၤ ဟဲမၤလၢပှၤဖိဒံဖိသၣ်ကသိးအကျါရ့ၣ် နအဲၣ်ဒိးသံဧါ. ဖါအီသံးဒုးကွၢ်ထီၣ်တဘျီနီၤ, ထိယဖုရ့ၣ်အီၤ, ဖါအီသံးဒုးကွၢ်တဘျီညါန့ၣ်ဒုး ဖါအီသံး မဲာ်ချံကဲၤထီၣ်လံ, အဲၣ်ဒိးယါတၢ်ဒုးတကဲလၢၤဘၣ်လံ ဘၣ်ဆၣ်နာ်က့ဒုးကွၢ်ထီၣ်ဝဲမဲာ်သၣ်န့ၣ်ဒုး ထိယဖုကၠီပှၢ်ရ့ၣ်အီၤ, မ့ၢ်နထိဒုးယလၤနၤဒၣ်ဟီ. ဖဲန့ၣ်ဘျီဒုးတဲဝဲဒၣ် နီၢ်မုၢ်သူအကၠီတဂၤန့ၣ်အီၤ, တၢ်ကၠီတဂၤန့ၣ် ကွၢ်ဝဲဒၣ်ဖုကၠီပှၢ်, ဒီးဖုကၠီပှၢ်တဲအီၤဒီး တမ့ၢ်ဘၣ်တၢ်လံၤဖိ, တဘၣ်ထိပှဲၤန့ၣ်ဘၣ်လံ တဘၣ်ဘုးမၤလၢၤယါန့ၣ်လၢၤတဂ့ၤနၤ, လၢတဘၣ်မၤလၢၤယါန့ၣ်တဂ့ၤနီၤ ဝဲလၤဖုကၠီပှၢ်နၤ တဲဝဲဒၣ်တဘျီန့ၣ်, ပှၤဖးန့ၣ်နၤ ပှၤပ့ၤပှၤတကျ့ၤဒ့လီၤနၤ, ထိဒၣ်ဖုကၠီပှၢ်န့ၣ်, လၢထိဖုကၠီပှၢ်ပူၤပာ်ပူၤပာ်လီၤဒုး တဘျီဖါအီသံးဂဲၤဆၢထၢၣ်ဝဲဒီး ဖါအီသံးဂဲၤဆၢထၢၣ်ဘၣ်ဘၣ် ဖါအီသံးဝၢ်ဃီလါညါထီၣ်ထါ, ထီၣ်ထါန့ၣ်, တဲဝဲဒၣ်လၢနီၢ်မုၢ်သူအကၠီဒုး တဘျီန့ၣ်ဒုး ရ့ၣ်လီၤထွဲ လၢရ့ၣ်လီၤထွဲန့ၣ် ဖါအီသံးထိတပှၢ်တၢၢ်န့ၣ် တဲဝဲဒၣ် မဲာ်သၣ်တဘ့ၣ်န့ၣ်ဒုး ထီၣ်လၢာ်ထီၣ်လါ အထးခိၣ်ညီထီၣ်န့ၣ် တဲဝဲဒၣ်ဘိန့ၣ်ဒီး ဆီဒံၣ်တဖျၢၣ်ဟီ တဲဝဲဒၣ် မဲာ်သၣ်တဘ့ၣ်န့ၣ်ဒုးတ့ၢ်တၢ်လၢာ်နီၤ. ဖါအီသံးတဲအီၤ နတဲယၤလၢခဲမနၤက နကမၤန့ၢ်ယလီၢ်လၢလွံၢ်ပျၢ်တထါမ့ၢ်ဧါ, တၢ်လၢလွံၢ်ပျၢ်တထါန့ၣ်ကဲ ပှၤသံန့ၣ်မး ပှၤမ့ၢ်သံန့ၣ် ပှၤခူၣ်လီၤပှၤပူၤလွံၢ်ပျၢ်တထါန့ၣ်မး. ကဲဝဲဒၣ်ဖဲန့ၣ်ဘျီဒုး လၢန့ၣ်တဂၤဒုး ပှၢ် ဖါအီသံးလၤတံၢ်ဂီၤတပျၢ်တၢ်လၢန့ၣ်ဂၤ ကတၢၢ်ဒီး တဘျီန့ၣ်ကၢထီၣ်ခံက့ၤစံၣ်သွါ တဲဝဲဒၣ်. ပှၤဖးန့ၣ်က့ၤစံၣ်သွါနၤ, က့ၤစံၣ်ဘျီဒုး ပှၢ်က့ၤတဲဘၣ်သကိးဖိလံနၤ, ဝါ ပှၤတဂၤဒုး ထိပသ့ၣ်ယၤထံၣ်ဒုး ပှၢ်ထိယၤထံၣ်ဒုး မၤတပ့ၢ်လၢၤဒီး ပှၢ်အသကိးဒၣ်န့ၣ်ဒုး တဲဝဲဒၣ်တဂၤဃီလၢ တဲဝဲဒၣ်နီၢ်မုၢ်သူအတၢ်တီလၢလံၤတၢ်န့ၣ်အီၤ, ကၠီဒီးနီၢ်မုၢ်သူတၢ်, တဘျီန့ၣ်စၢၤလီၤနီၢ်မုၢ်သူပီနၤဖဲ တဲဝဲဒၣ်ဖဲထီၣ်အ့ၣ်ကျါဖဲန့ၣ် ဖး ပှၢ် နီၢ်မုၢ်သူလီၤတဲာ်ဖးလၢထီၣ်အ့ၣ်ကျါန့ၣ် တကၠိဖိလၢပှၤဟဲလူၤလံနၤ ပှၤဟဲလူၤဒၣ်ဖါအီသံးန့ၣ် ဟဲစံၣ်ဃီၤလွံၢ်ဂၤယဲၢ်ဂၤတဘျီန့ၣ် ဟဲဃီၤဘျီန့ၣ်နီၤ, ပှၢ် ဘၣ်တဲလၢနီၢ်မုၢ်သူအကၠီန့ၣ်ဒုး က့ၤဃီၤတုၤလၢအအိၣ်န့ၣ် လါညါဝဲဒၣ်ဒ့မုၣ်မဲာ်သၣ်န့ၣ် ဖးကနၤ, က့ၤ က့ၤလၢဟံၣ်လၢဃီန့ၣ် မုၢ်ခံမုၢ်ဟါန့ၣ် ဃဲးသ့မုၣ်ဧၢ, ဟးလၢပတၢ်ခံးတၢ်နၤလၢတဂ့ၤ က့ၤဝံၤလၢဟံၣ်န့ၣ်. ဖဲဘျီတၢ်ဒ့မုၣ်ဒၣ်ပျံၤဘၣ်ကၠီမး တဲဝဲဒၣ်နီၢ်မုၢ်သူန့ၣ်ပျံၤဘၣ်ကၠီန့ၣ်, တဘျီန့ၣ် အဝဲန့ၣ်က့ၤဝဲလၢဟံၣ်ဒီးဟီၣ်သံယၢၤသံဒီးမဲာ်ထံမဲာ်နိတဘျီန့ၣ်ဒုး က့ၤလၢဟံၣ်နီၤ. ပှၢ်ဖါအီသံးဒုး တုၤမ့ၢ်လၢတဲဝဲဒၣ် တၢ်အတၢ်ဟဲတီလီၢ်လံၤတၢ်န့ၣ်လီၤ, နီၢ်မုၢ်သူတၢ်ဟဲတီလီၢ်လံၤတၢ်န့ၣ် ဟဲဃီၤလၢဖါအီသံးအိၣ် ဟဲလူၤယါဖါအီသံးလီၤဒီး ဖါအီသံး ကွၢ်တၢ်တၢ်ဒုး ဘၣ်ယါမုာ်သးတထံၣ်နၤ, တၢ်နီၢ်မုၢ်သူတၢ်ဟဲတီလီၢ်လံၤဒုး နဟဲစးလၢ နီၢ်မုၢ်သူတၢ်ဟဲတီအသီတဂၤဒုး နဟဲစးဘၣ်သုနၤ, အလါ နဆ့မီၤညီနၤ နၤတဂၤအံၤ, နဟဲစးဒုး နစးဒုး ယစးနၤဝဲသုနၤ, နတၢ်ဟဲတီမုၢ်တမ့ၢ်အအဲၣ်နၤလၢၤဒီး နဟဲ ပှၤတအဲၣ်နၤလၢၤဘၣ် နဟဲမၤဆူၣ်နသးဒီးယၤဒုး နစးဘၣ်သုနၤ. တၢ်ဟဲလၤလၢဖါအီသံးန့ၣ်ဘျီန့ၣ် ကိၢ်လိာ်ထီၣ်လံလၢလါလံနၤ. ဖဲဘျီဒုးထိနၤဝဲ ထိထိပှၤကနိတံၢ်တၢ်လွံၢ်ဂၤယဲၢ်ဂၤ ကနိတံၢ်လီၤဝဲဒၣ်ဖါအီသံးန့ၣ်, ဒီးတၢ်ဖးအီၣ်သံးအီၤဒီးဂံၢ်ဘါတဘၣ်လီၢ်ဘၣ်စးဒံးဘၣ်နီၤ, ဖဲန့ၣ်ဆၢကတီၢ်န့ၣ် တၢ်တဲဝဲဒၣ်န့ၣ်နီၤ, ပှၤမ့မ့ၢ်လၢဖုကၠီပှၢ်ဒုန့ၣ် တဲဝဲဒၣ်, အဝဲဝၣ်ဃီသွါတဘျီန့ၣ်, လဲၤဃီန့ၣ် တဲဒၣ်လံၤဖိသ့ၣ် က့ၤဝဲလၢသုဟံၣ်သုဃီန့ၣ် သုဟးအ့ၣ်လီၤဆီက့လီၤသုသးလၢအဘျုးအိၣ်ဖှိၣ်တအိၣ်ဝဲန့ၣ် မၤယါန့ၣ်တဂ့ၤနၤ လၢက့ၤဝဲလၢသုဟံၣ်သုဃီဆၢကတီၢ်န့ၣ် ဖုကၠီပှၢ်တဲဒၣ်ယဲန့ၣ် နာ်က့ဖုကၠီပှၢ်စုဒ့တုၤလီၤလံတဲဝဲ, ဖုကၠီပှၢ်လၢထံၣ်န့ၣ် ထီထးထီထးထီထးနကွၢ်မး, လၢန့ၣ်တဖှဲးဒီးကၢထီၣ်ခံက့ၤစံၣ်တၢ်မှံက့ၤစံၣ်ကၠီကျီလၢာ်နၤ မ့မ့ၢ်လၢဖုတဘျုးဒုးကွၢ်လၢတၢ်ကပၤန့ၣ် တဲအါလၢလၢလၢ သုဒီဖုလံၤခံဂၤနာ်က့ဒုး ဃူဃီလီၤမၢ် သုဒၣ်အံၤ ဃူလီၤမၢ် သုဒီဖုလံၤခံဂၤသုဃူလီၤမၢ်, ဒီးဃူဝဲသ့ၣ်, သိၣ် နဆိကမိၣ်ယၤလီၤ ဝဲဒၣ်အံၤန့ၣ် ပလံၤဖိဝဲ ယလံၤခွါဒၣ် ဖးအီၣ်သံးဒုးဒၣ် လၢဖိသၣ်ခါလံဒၣ်သ့ၣ်ညါဂ့ၢ်နၤ, ဒီးဒၣ် ပဘၣ်မၤစၢၤအီၤသု သုဝဲသုဆၢထၢၣ်ကွၢ်ဒၣ်ယၤန့ၣ်တဂၤတဂၤ သုဆိကမိၣ်မ့ၢ် သုတမၤစၢၤတၢ်ဘၣ်ဟါ မ့မ့ၢ်လၢသရၣ်သးဃိဒုးတဲဝဲဒၣ် အလါ, ကၠီပှၢ်, တဘၣ်နီတမံၤဘၣ်နၤ, တၢ်ပကွၢ်လီၤလၢတဘျဲစုဘျဲခီၣ်ဘၣ်ယၤပတမၤဘၣ်, မ့မ့ၢ်ဟဲညီလၢအသူၣ်ပှၢ်သးပှၢ်သ့ၣ်တဖၣ်န့ၣ်ဒုး ပဘၣ်ယါဒုး ပကယါဝဲသုနၤ, ပဖိသၣ်ဒုး ပကပျဲယါလၢဖိသၣ်ဖှဲးလီၤနၤ, အဃိန့ၣ်ဒုး တဘၣ်နီတမံၤဘၣ်. ဖဲန့ၣ်ဘျီဒီး ပှၤသကိးတဲသကိးတၢ်န့ၣ် ကၠိဖိနကနၣ်ဖဲန့ၣ်, ပှၤလၢရှ့ခိၣ်န့ၣ်နီၤ ပှၤကိးပသူထီၣ်နၤဧၢ ဖုတဘျုး, ဖုတဘျုး, နမိၢ်ဘၣ်ဖဲပှၤသိးပှၤကျါဖဲပှၤကျါဖဲန့ၣ် ဟဲထီၣ်ဘၣ်လၢရှ့ခိၣ်တဘျီနီၤ, ပှၤအဲၣ်ဒိးထံၣ်နၤတဂၤ ပှၤတဲ, အီ ဖုတဘျုးဒုးယၤလီၤဟါ, ဖုကၠီပှၢ်တဲအီၤဒီး ဖုတဘျုးဒီးအိၣ်နၤန့ၣ်, ပှၤဂုၤပှၤဂၤတအိၣ်နီတဂၤ, ပှၤကိးထီၣ်နၤ ဖုတဘျုးလဲၤထီၣ် ဖဲဖုတဘျုးဒုးကွၢ်သကိးဒၣ်န့ၣ် တဲဒီးကွၢ်ဟုၣ်လိာ်သးယီၤ, တဲအူသုဘၣ် တၢ်တနၤညါဒုး ဘၣ်သ့ၣ်ပှဲၤကစၢ်, အဃိန့ၣ်ဒုးကွၢ်ဟုၣ်လိာ်သးယီၤ, ဖုကၠီပှၢ်တဲမၤန့ၢ်, သိၣ်လိၣ်ကိၢ်ဘၣ်မၤန့ၢ်မၤန့ၢ်, ဘၣ်ဃးလၢ နတၢ်ဒီသဒၢလီၢ်န့ၣ်ဒုး နတၢ်ဒီသဒၢအဂီၢ်န့ၣ်ဒုး တလိၣ်နကိၢ်ဘၣ် နတံၤဖိသကိးဖိအိၣ်ဖဲနလီၢ်ခံလီၤနီၤ, လဲၤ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 ထီၣ်နၤ ဖဲဘျီဒုးဖုတဘျုးဝါထီၣ်သွါနီၤ, ဝံၤဒီးထၢၣ်တဘျုးထၢၣ်ဖျၢၣ်ဒီး ဖုတဘျုးဘၣ် ဖုတဘျုးန့ၣ် အီၣ်တဘျုးဒီးနလိၣ်နတဲဝဲလဲၣ် ထၢၣ်ပူၤန့ၣ် တဘျုးဘၣ်အိၣ်မးမးလီၤ, တဘျုးမ့ၢ်တအိၣ်ဘၣ်ဒုး သူၣ်တဂ့ၤသးတဝါဘၣ် ဝဲဒၣ်န့ၣ်ဒုးတဲဝဲ, လဲၤထီၣ်သွါနီၤ, လဲၤထီၣ်ဘျီသကိးလၢ သရၣ်သးဃိမ့ၢ်ဂ့ၤ ဖုကၠီပှၢ်မ့ၢ်ဂ့ၤ ဒီးသကိးအဝဲခံဂၤန့ၣ်ဒုး ဆၢထၢၣ်ကွၢ်, ကွၢ်ဟုၣ်ဝဲဒၣ်ဖုတဘျုးန့ၣ်, ဖဲဘျီဒီးဖုတဘျုးန့ၣ် လဲၤထီၣ်ဝဲန့ၣ်, လဲၤထီၣ်တကၠိဖိဘျီဒီး ပှၢ်တၢ်သီၣ်ပၢလၢသီၣ်ပာ်လါထီၣ်လံအီၤ တဲဝဲဒၣ် တၢ်သီၣ်ကထူၣ်သီၣ်ကထီလၢရှ့လီၢ်ခံပၤန့ၣ်, လၢရှ့ခိၣ်တပၤန့ၣ်ဒီး ပှၤဂဲၤစးဒီးပှၤဂဲၤဝဲန့ၣ်, ပှၤဂဲၤတနီၤလၢတၢ်လီၢ်ခံပၤဒီး တၢ်ပၢတၢ်ကလုၢ်သီၣ်ထီၣ်လံနၤ တၢ်သီၣ်ပိၢ်ဖးသးကလးထီၣ်လံနၤ, အါ တဘျီန့ၣ်ဒုး ပှၤတဲဝဲဒၣ်နၤအါလါ, တၢ်သီၣ်ထီၣ်ခါဒုးတမ့ၢ်လၢၤဘၣ်နၤ, ဖုကၠီပှၢ်တဲဝဲဒၣ်တၢ်ခါဒုးတမ့ၢ်တၢ်ညီလၢၤဘၣ်နၤ ဘၣ်လဲၤကွၢ်တဘျီ, ဖးအီၣ်သံးဂဲၤဆၢထၢၣ်သွါ, ပီလိာ်သးခံဒီးဖုသ့ၣ်တဖၣ်န့ၣ် လဲၤလီၤနၤ, လဲၤကွၢ်မီၢ် တဲဝဲဒၣ် ဘၣ်ဃးလၢဖုတဘျုးန့ၣ်နီၤ ပှၤဝဲတံၢ်လီၤဒီဖှဲးတဲဝဲ, ပှၤဝဲတံၢ်ဒုးတမ့ၢ်ပှၤဂုၤပှၤဂၤဘၣ်တဲဝဲဒၣ်, တဂၤဃီဝဲဒၣ်လၢသထ့ဖးဒိၣ်အဖိခွါလၢ ဖးအီၣ်သံးထိသံအီၤတဂၤန့ၣ်န့ၣ် တဲဝဲဒၣ် အပၢ်န့ၣ် သထ့န့ၣ်, သထ့ဒီးပှၤသ့ၣ်တဖၣ်န့ၣ်ဒုး ရဲၣ်လီၤသးဝးဂီၤကျီၤဝဲလီၤဝဲဒၣ်ဖုတဘျုးဒီး ဆဲးဝဲဒၣ်ဒီးဒီန့ၣ် ဘၣ်တထံၣ်ခံထံၣ်လံနီၤ, ဖုတဘျုးဘၣ်ဒီးဘီဒီတထံၣ်ခံထံၣ်လံနီၤ, ဘၣ်နာ်က့သ့ၣ်ဒုး မ့ၢ်တဲသွံၣ်လီၤဒုးသွံၣ်လီၤလံနီၤ, အဃိန့ၣ်ဒုး ပှၤ ဖုကၠီပှၢ်ဒွးတၢ်တခါဒုးတညီလၢၤဘၣ်နၤ, ဖုကၠီပှၢ်ကွၢ်ဃီဒီး အ့ဒီးတမ့ၢ်ဘၣ်, ဒီးသိၣ်တဂၤဒီး ပှၤဆဲးအီၤဒီးဒီဒီး ပှၤလၤချုးဘျုးထံၣ်ပှၤဝဲလီၤဝးကိးဝီၤကျီလံဒီး တၢ်အံၤဒုးဘၣ်မၤကယၤလဲၣ်နၤ, ဖဲန့ၣ်ဆၢကတီၢ်န့ၣ်နီၤ, တၢ်တဲဝဲဒၣ်သထ့တဂၤန့ၣ်ဒုး ကွၢ်လီၤဒၣ်ဖုတဘျုးမဲာ်တဲဝဲဒၣ် လၢညါကၢန့ၣ် နကဘၣ်ဟ့ၣ်က့ၤယၤစ့ခံမၢန့ၣ် ဟ့ၣ်လီၤက့ၤ, ယနၢ်ဟူလၢပှၤထိသံဝဲဒၣ်ယဖိခွါန့ၣ် အကဲဝဲဒၣ်နပှၤအံၤလီၤ. အဃိန့ၣ်န့ၣ် နကဘၣ်ဟ့ၣ်က့ၤယၤစ့ခံမၢန့ၣ် ဟ့ၣ်လီၤက့ၤတဘျီဃီ, နမ့ၢ်တဟ့ၣ်လီၤဘၣ်ဒီးနၤဒီး ကိးနကိာ်ဘိလၢထီၣ်တဲလီၤနီၤ. ဖဲဖုတဘျုးတဲအီၤဒီး ဝံသးစူၤလီၤ သထ့ဧၢ, ဟ့ၣ်က့ၤနၤစ့တအိၣ်ဒံးဘၣ် ခံမၢန့ၣ် ဖးယံာ်လံဒီး, ဒီးယဟ့ၣ်နၤန့ၢ်ဒံးဘၣ် ယတဲနၤ ယဟ့ၣ်နၤမ့ၢ်န့ၢ်န့ၣ် ယဟ့ၣ်က့ၤနၤ အါ ဖုကၠီပှၢ်ဒီး လၢထၢၣ်ပူၤဒၣ်စ့အိၣ်စဲးတမှဲနၤ အသကိးဖိဒ်သိးလၢ သရၣ်သးဃိသ့ၣ်ကျါန့ၣ် စ့အိၣ်က့ၤနၤ, အဝဲသ့ၣ်တဖၣ်န့ၣ် ထုးထီၣ်စ့ပှီၢ်ပှီၢ်လီၤတဲနၤ, ပကလီၤန့ၢ်က့ၤဝဲဒၣ်ဖုတဘျုးအကမၣ်တခါအံၤနီၤ မ့ၢ်တဲ, ဒီးပှၤတဲလဲၤလီၤ မ့ၢ်လီၤဒီးလီၤဒီး, လီၤဒီးမ့ၢ်တဲ သရၣ်သးဃိန့ၣ် ထုးထီၣ်စ့ဒီး ဖုကၠီပှၢ်သ့ၣ်ဒီသကိးကျါန့ၣ် ထုးထီၣ်က့ၤစ့ဂၤဘးဂၤဘး ဂၤမၢဂၤမၢဒီး ဟ့ၣ်လီၤက့ၤဝဲဒၣ်လၢသထ့တဂၤန့ၣ် ဖဲန့ၣ်လီၤဒုးမ့ၢ်တဲသထ့န့ၣ် တဲဝဲဒၣ်သးတမံဒံးဘၣ်, သးတမံဒံးဘၣ် မတၤလၢအထိသံအဖိခွါဖဲမနၤကၢတဂၤန့ၣ်လဲၣ်, ပှၤလၢအထိသံအဖိခွါတဂၤန့ၣ် မ့ၢ်တၢ်လဲၣ်နၤ, အဲၣ်ဒိးသ့ၣ်ညါလီၤ. ဘျီဒုးဖးအီသံးကနၣ်ဃဲနၤ တၢ်အံၤဒုး ယမ့ၢ်တဲလၢယၤဒုး ပှဲၤကပြုၢ်ထီၣ်ဒုးလီၤတံၢ်နၤ တၢ်အံၤဒုး ပှၤကွၢ်တၢ်လံၤဝါလံၤဝါလၢတၢ်ဂီၤပီၤတၢ်ဂီၤပၤဒီး ပှၤကွၢ်ပှၤပၠးစးတအိၣ်လၢၤဒီး တဲဝဲဒၣ်, ပှၤဟဲကွၢ်အါလၢ ပှၤအ့ၣ်လိာ်ဆိးက့လိာ်သးလီၢ်တကပၤဃီနၤဧၢ, တဘျီညါန့ၣ်ဒုး ပှၤဆၢထၢၣ်လၢတၢ်ကပၤတဂၤ တဲဝဲဒၣ်လၢယဲ, ယကွၢ်လီၤဂာ်တၢ်ဖိဒိၣ်ခွါဂၤမး တဲဝဲ, တၢ်ဖိဒိၣ်ခွါဂၤအံၤ ယကွၢ်လီၤဂာ်ထိသံ နဖိခွါန့ၣ် လီၤဂာ်ပှၤဂၤအံၤလီၤ. အီၣ်မ့ၢ်ဧါ တၢ်ဂၤယၤ, ဟဲဃီၤသံထီၣ်ဒီဖိ ဟဲဃီၤ, ဟဲဃီၤ, ဟဲဃီၤ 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 နၤဒုး နကဘၣ်တိၢ်ဒီးယၤဝဲသ့နၤ, နမၤသံဖိဒီတဂၤညါ နထိသံဖိ, နသူၣ်တဆးနသးတဆး နထိတၢ်နထိညီလၢပှၤဖိသံဒီးကလီၤ. ဖးအီသံးတဲဝဲယၤလဲၣ်, ယထိသံနဖိဝဲဘၣ်လဲၣ်. အလၢဖးအီသံးကွၢ်ထံဃဲဃဲနၤ ပှၤတဂၤအံၤ တထံၣ်တဂၤနာ်က့ ကွၢ်လီၤဂာ်မးလၢပှၤမၤသံယပၢ်လၢညါကၢၢ်အကျါန့ၣ် လီၤဂာ်လၢပၢ်ဘၣ်ယၤမးလဲၣ်နၤ. ဖဲန့ၣ်ဆၢကတီၢ်ဖးအီသံးန့ၣ် ဘံၣ်လီၤမ့ၢ်ဆိကမိၣ်ထံကဒါဃဲဃဲနၤ. အိ, ပှၤအံၤဒုးဒၣ်မ့ၢ်ဝဲထၢနၤ, ပှၤသွဲၣ်ယပၢ်ပျ့ၤန့ၢ်ပှၤအံၤလီၤဒီး, ပှၤဆူဘျီၣ်ယပၢ်မဲာ်သၣ်ချံန့ၢ်ပှၤအံၤလီၤ. အိၣ်အံၤသထ့တဂၤလီၤမးလဲၣ်နၤ. ဖးအီသံးကနၣ်ဆိကမိၣ်ထံတၢ်မ့ၢ်ဧါ, တၢ်ဆိကမိၣ်ထံကွၢ်လီၤတံၢ်ဒီးတဝီနၤ. ဖးအီသံးဆိကမိၣ်ထံဃဲဃဲ အလၢမ့ၢ်လီၤ ပှၤတဂၤအံၤလီၤနၤ. အမဲာ်သၣ်ဒီးအိၣ်ဒီးမဲာ်ဖးဒိၣ်ဝဲတဖျၢၣ်ဒီး တိၢ်နီၣ်ဘၣ်ဝဲသ့နၤ. တဘျီညါန့ၣ်ဒုး ဖးအီသံးသ့ၣ်ညါဒၣ်ရဲၣ် ဖးအီသံးကွၢ်လီၤဒၣ်ဒီး ဖးအီသံးပှံၢ်ထီၣ်ဒၣ်ရဲၣ်လီၤနၤ. ဖးအီသံးန့ၣ် ခွဲးတ့ၢ်ဝဲဒၣ်ဖုဖုကၠီပှၢ်တဲဖု, ပှၤအံၤပှၤမၤသံယပၢ်လၢညါကၢၢ် ပှၤသွဲၣ်ယပၢ်ပျ့ၤဒီး ပှၤဆူဘျီၣ်ယပၢ်မဲာ်သၣ်ချံန့ၣ်, တထ့ရၤပၢ်, တထ့ရၤအံၤလီၤ, တထ့ရၤပၢ်ယ့ၤ ကန့ၣ်ခွါ ဖုကၠီပှၢ်ဒီး, မ့ၢ်ကန့ၣ်လံၤခွါ, မ့ၢ်ဘၣ်တိၢ်ပြူထီၣ်ပှဲၤဒီးနၤယၤတိၢ်လီၤ. ဖဲဘျီဒုန့ၣ် ဖုတဘျုးဟဲက့ၤဃီၤလၢတၢ်ကပၤဘျီန့ၣ် ဖုတဘျုးဒီးအကပၤဘၣ်ဆဲးဒီးဒီ ဘၣ်ခံထံၣ်နၤတဲဝဲဒၣ်. ဖဲဘျီဒီး မ့ၢ်ဘၣ်တဲသရၣ်သးအဃိဒီး မူဒါတၢ်ဖံးတၢ်မၤစးထီၣ်ဒီးလံနၤ, ကဘၣ်ယါဘျါကဒါဖုတဘျုးန့ၣ် ဖဲဘျီဟဲက့ၤဃီၤတကၠိၢ်ဖိလီၤဒီး တၢ်တဲဝဲဒၣ်လၢ ဘၣ်ဃးဝဲဒၣ်လၢသထ့ဖုပှၢ်တဂၤန့ၣ်အီၤ. သထ့ဖုပှၢ်တဂၤန့ၣ်ဒုး အဝဲန့ၣ်ကိးဃီၤဒၣ်ဖးအီသံးလီၤန့ၣ် ဖးအီသံးလဲၤဃီၤသွါနီၤ. ပှၤဒွဲၣ်ထီၣ်ဒီးဆိနကွၢ်နီၤ ဆိသ့ၣ်တဖၣ်န့ၣ်ဒုး တဆိတဆိတဆိ ပှၤဒွဲၣ်ကပီၤထီၣ်ဝးဂီၤကျီနၤ. ဖဲဘျီဒုးဖးအီသံးန့ၣ်ဒုးကွၢ်ထီၣ်ဝဲဒၣ်သထ့တဂၤန့ၣ် မ့ၢ်တဲဝဲဒၣ် ယထိသံနဖိခွါဒုးမ့ၢ်လီၤ. ဒီးတၢ်တမ့ၢ်လၢယအဲၣ်ဒိးထိသံယ့ၢ်ဘၣ်ဒီး, တထိယထိဒၣ်ဒီးဘၣ်ညီနဖိခွါခါန့ၣ်ဒီး သ့သ့ဘၣ်ဘၣ်ထိတထံၣ်ဒီး ခးဝ့ပြးကိာ်ဘိကါလိာ်ညီန့ၣ်, ခးကါကိာ်ဘိကါလိာ်ညီအဃိန့ၣ်ဒုးဒီး, နတဲလၢယမၤသံနဖိခွါဒုး နတဲတသ့ယ့ၢ်ဘၣ်မး. ဒီးပှၤဒ်အဂၤန့ၣ် ဒုးပှၤကတဲယၤန့ၣ်မး ဘၣ်ဆၣ်နာ်က့ဒုးလၢယသးပူၤဒုး ယတအဲၣ်ဒိးထိသံနဖိခွါဘၣ်နီၤ. တၢ်နီၢ်နီၢ်ကီၢ်ကီၢ်န့ၣ်နီၤ, ဖးအီသံးထိသံမုၢ်ဃံလီၤနီၤ. တဘျီညါန့ၣ်ဒုးသထ့တဂၤန့ၣ်ဒုးဆူၣ်လီၤလံနၤတဘျီန့ၣ်, ကိးလီၤပှၤန့ၣ်, ကိးထီၣ်ပှၤထီၣ်န့ၣ်ဒုး ပှၢ်နီၤကွၢ်န့ၣ်ဒုး ဟဲထီၣ်ညါဒီဖှဲးနီၤ. တမ့ၢ်ပှၤသူၣ်ကၢ်သးဘီၣ်ယိယိဖိလၢၤဘၣ်တဲဝဲ, ပှၢ်ထီၣ်သးတစဲးန့ၣ်ဒုး မ့ၢ်ဘၣ်တဲအါတက့ၢ်လၢပှၤအိၣ်ဒီးဂံၢ်အိၣ်ဒီးဘါ ပှၢ်ထီၣ်သးလၢပှၤဘူၣ်တၢ်ပှၤမၢတၢ်သ့ၣ်တဖၣ် ပှၤမၢသ့ၣ်တဖၣ်လဲၤလဲၤလီၤနၤ. ဟဲပၢထီၣ်ထံၣ်န့ၣ် ဝံၤတဘျီန့ၣ်ဒုး ပှၤစံၣ်မှံ ပှၤစံၣ်ပရံသးသ့ၣ်တဖၣ်န့ၣ်ဒုး စံၣ်တမှံစံၣ်ကၠီကျီနၤ စံၣ်ယၤစံၣ်နၤ စံၣ်ကၠီယၤဖိ ယစံၣ်ကၠီနဖိ သ့ၣ်ညါဘၣ် စုဖံးခီၣ်ဖျီၣ်အိၣ်တ့ၢ်ကလၢ်, ဒီးထွံၣ်ဖိထိးဖိန့ၣ် စံၣ်မီၤတၢ်သီၣ်ကလၢ်န့ၣ်တဘျီန့ၣ် တဘျီန့ၣ်ဒုး ဖးအီသံးဒုးကွၢ်လီၤလံနၤ, ကွၢ်လီၤဖုကၠီပှၢ်မဲာ်တဘျးတဘျး ဖုကၠီပှၢ်န့ၣ်ကွၢ်ဃီၤအသကိးရၣ်န့ၣ် မ့ၢ်ဂၤဘျးဂၤဘျး, တဲသကိးဘံၣ်ဆံးမဲာ်ကြ့ကြ့ မ့ၢ်ပှၤမ့ၢ်တဲမ့ၢ်တၢ်မ့ၢ်ပြူထီၣ်မ့ၢ်ဘၣ်မၤတပှၢ်တၢၢ်ဒီးပယါလီၤမး, သ့ဝဲသ့ၣ်တဖၣ်နာ်က့ ready လံနီၤ. ဒီးကနၣ်ဝဲလၢတၢ်ကပၤန့ၣ်, ပှၤဟဲပၢထီၣ်တဂၤန့ၣ် ဘၣ်ဝဲဒၣ်လၢ တဲဝဲနီၢ်မုၢ်သူအကၠီလၢ ခိၣ်နွံခးဘဲယၤန့ၣ် ဟဲပၢထီၣ်လံနၤ. တဲဝဲဒၣ်, အ့ အ့ လီၤလူၤသံဖိတဂၤထိသ့ယၤအံၤ သထ့နကွၢ်ထံၣ်မး, ထိသ့ယမဲာ်သၣ်တဘ့ၣ်ယၤအံၤ, နကွၢ်ကွၢ်မးအံၤ, နဆိကမိၣ်ဝဲမ့ၢ်တၢ်ဘီၣ်လီၢ်ဧါ တၢ်အံၤထိပသ့ယၤတခါဒုး တမ့ၢ်တၢ်ဂ့ၤတၢ်ဝါဘၣ်. ပှၤတဂၤဒုးတမ့ၢ်ပှၤဂ့ၤပှၤဝါလဲၣ် ပှၤတဂၤဒုး, မၤသံဝဲသထ့ မၤသံဝဲဒံးနၤ. တကၠိဖိဒီး တဲဝဲဒၣ်လၢနီၢ်မုၢ်သူတၢ်ဟဲတီလီၢ်လံနၤန့ၣ် ဟဲပၢထီၣ်လံနၤ, ဟဲဃးထီၣ်တၢ်ကိးသူ ဟဲတဲဘၣ်သထ့န့ၣ် သထ့, အံၤ, မၤစၢၤက့ၤနၤ ဖိဒိၣ်ခွါဘျးလံဝဲဒုး, ပှၤတဂၤဃီပှၤလီၤ ပှၤတဂၤဒုး တမ့ၢ်ပှၤဂ့ၤပှၤဝါဘၣ်နၤ, ပှၤတဂၤဒုး ယါပသ့ယၤဒီးအံၤ နကွၢ်လၢအံၤန့ၣ် ဒီးတၢ်တဲဝဲဒၣ်ဖဲန့ၣ်ဘျီဒုး ပှၤသထ့ဒီးန့ၣ်ဒီး အခ့အပှၤဒိၣ်န့ၣ် တဲဝဲဃးထီၣ်ကလုၢ်ဖးဒိၣ်န့ၣ်, ပျဲဖိသ့ၣ်တဖၣ်, ဝါလီၤဝဲဝးဝီၤကျီၤမၤသံဝဲဒံးနၤ ဖီတ့ၢ်ယၤမ့ၢ်န့ၢ်န့ၣ် မၤသံလီၤတဲဝဲ. တဘျီန့ၣ်သထ့န့ၣ်ဒုးနီၤ, တုၤမ့ၢ်လၢတၢ်ကလုၢ်လီၤဟဲဘျီန့ၣ် ဖးအီသံးအကူာ်သးဘိးဘိး ဖးအီသံး တခွ့လီၤလီၤတဲဝဲဒၣ်တဘျီန့ၣ်ဒုး, ဖးအီသံးဒၣ်အဲၣ်ဒိးမၤသံကါဝဲဒၣ်ဖးယံာ်လံဘၣ်မနုၤဃိလဲၣ်န့ၣ်, သထ့ဒၣ်န့ၣ် မၤသံဝဲဒၣ်ဖးအီသံးအပၢ်ယ့ၣ်နီၤ. တဘျီန့ၣ် ဖါအီသံးဝၢ်လီၤယါန့ၣ် ထိးလီၤနပှၤကျီဒီးဒီန့ၣ်, ဖါအီသံးဒုးပလဲၤသးဖြးဖြး ပှၤဆဲးဒီးဘီဘၣ်တထံၣ်ဒီး ပှၤဆဲးဒီးဒီန့ၣ် ပှၤဆဲးဒၣ်ဖါအီသံးဘၣ်ကပၤတထံၣ်ဘျီန့ၣ် ဖါအီသံးလီၤလီၤတဲဝဲ, လၢဖါအီသံးလီၤလီၤ ပှၤထူတံၢ်ယီတံၢ် ပှၤကျီတံၢ်ဖဲန့ၣ်ဆၢကတီၢ်န့ၣ် ဖုကၠီပှၢ်ဖးအုၣ်လီၤလံ, သရၣ်သးဃိဖးအုၣ်လီၤလံ, တဲဝဲဒၣ်ဒီး အပှၤသၢဂၤလွံၢ်ဂၤ ဖုတဘျုးနၤတဘျီနၤဒုး ဖးအုၣ်လီၤယံလီၤ ဖုလီၤလွံၢ်ဂၤယဲၢ်ဂၤ သကိးလွံၢ်ဂၤယဲၢ်ဂၤန့ၣ် သးပှၢ်လဲၤလဲၤတဲဝဲ ဝၢ်လီၤတကၠိဖိန့ၣ် တဲဝဲဒၣ်ပှၤဃဲပှၤဒီသ့ၣ်တဖၣ်န့ၣ် ဒုးလီၤတဲာ်လီၤတဲာ် တဘ့ၣ်သီၣ်ကျ့ကျါကျ့ကျါတကၠိဖိန့ၣ် ပှၤဃဲပှၤဒီသ့ၣ်တဖၣ်လီၤတဲာ်လၢနၤ တၢ်တဲဝဲဒၣ်ဖဲန့ၣ်န့ၣ် ဖုတဘျုးန့ၣ်နီၤ ပှၤဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ် အဝဲတၢ်သ့တၢ်ဘၣ်ဒ်လဲၣ်န့ၣ်နီၤ မၤတဒၢ ဒ်သိးတၢ်မၤတဒၢမဲာ်န့ၣ်သ့မး အဝဲဒၣ်မၤမ့ၢ်လဲၣ်န့ၣ် ပှၤတဲဝဲဒၣ်အဝဲထိၣ်လၢတကၠိဖိထိၣ်တဒၢထိၣ်လီၤမၢ်ထီၣ်သးဒ်ပှၤတထံၣ်အီၤလၢၤဒီး တုၤလၢပှၤတထံၣ်လၢၤဘၣ်လီၤ ထိၣ်မၤဒၢးပှၤညီကျၢၤသးတဲဝဲဒၣ် လဲၤယါသ့ၣ်သထ့တၢ်န့ၣ် လၢတီတီသထ့အဒံၣ်ချံပပၢဒၢတထံၣ်န့ၣ် ထူညါဝဲလၢပပၢန့ၣ်ဘၣ်အၢကနၤ သထ့တၢ် ကိးဃာ်လၢပြၢန့ၣ်နီၤ ဝံတက့ၢ်ယၤမ့ၢ်သံထီဒၢဖိမတၤထူသ့ဒံၣ်ချံအီၤလီၤ ကိးပသူထီၣ်ကၢ်တၢ်န့ၣ် ဖုတဘျုးဒုးကွၢ်လၢကွဲးလဲၤလဲၤလဲၤ ကွၢ်ဘၣ်ဒူၣ်န့ၣ် လၢကသးကကျီဝဲဒၣ်အသကိးဖိန့ၣ်မ့ၢ်ဂ့ၤ အတၢ်ကကျီဝဲဒၣ်ဖါအီသံးမ့ၢ်ဂ့ၤန့ၣ် ဖုတဘျုးဒၣ် ထိၣ်လီၤမၢ်သးမၤဒ်သိးတၢ်မၤတဒၢမဲာ်အဝဲပှၤတထံၣ်အီၤလၢၤဒီး ဟးထိပသ့ဘၣ်ဒံၣ်ချံပပၢန့ၣ် ဂၤထံၣ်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  ပြးပှၤအိၣ်ဒီးကသံၣ်ကသီ ပှၤကျီတနုာ်ဆဲးတနုာ်ဘၣ်ဒီးနာ်က့တဲဝဲဒၣ် ဖုတဘျုးလၢ်ဖဲန့ၣ် တဲဝဲဒၣ်ပှၤဒံၣ်ချံန့ၣ် ဂၤထံၣ်ဂၤထံၣ်ပပၢဒၢန့ၣ် လၢအဝဲတကျးရံးလီၤညါတဒုတဒု ဝံနိၣ်ဝံနိၣ်ခိၣ်ခံလၢာ်တဲဝဲဒၣ် ပှၤ တဘျီန့ၣ်ဖုကၠီပှၢ် ကွၢ်ဒီးအ့ၣ်ဒီးမတၤမၤတၢ်ဂၤလီၤ ဒီးပှၤဒူၣ်ရံးလီၤညါတဒုတဒု ဟၢၣ်လီၤညါဒံၣ်ချံကိးဂၤလၢ် ဖုတဘျုးပၢၢ်ထီၣ်သွါ ဖုတဘျုးတဲဒၣ် ယၤလဲၤသိၣ် ယထိ နသ့ၣ်ညါလီၤမ့ၢ်ဧါ လၢဖုတဘျုးဂ့ၢ်နသ့ၣ်ညါလီၤမ့ၢ်ဧါ တၢ်ပှၤတၢ်မၤတဒၢမဲာ်သရၣ်ဒီး နဒွးဘၣ်လီၤမ့ၢ်ဧါ ဖုတဘျုးဒီး ကွၢ်ထီၣ်ဖုကၠီပှၢ်မဲာ်နံၤ ကမူၣ်ကမူၣ်ဖဲလီၤဒီးအသကိးလၢနာ်က့ ကွၢ်နံၤမိၢ်လံၤမိၢ်လံၤ ဖဲလီၤန့ၣ် မ့ၢ်ဘၣ်တဲလၢဖုကၠီပှၢ်န့ၣ် ကွၢ်လီၤဖါအီသံးမဲာ်တဲလံခွါ ပှၤလၢနသူၣ်တမုာ်သးနမံအီၤဘၣ်ဒိၣ်ကတၢၢ်န့ၣ် ဖဲ နတိၢ်နီၣ်ဘၣ်ဖဲပှၤကျါဖဲအိၣ်ဂၤဒံးဧါ ဘၣ်ဝဲသုဖု တဂၤဃီဖဲသထ့ဂၤယဲ ပှၤမၤသံယပၢ်လၢညါကီၢ်န့ၣ် ပှၤတၢ်တၢ်တဂၤပာ် သထ့တဂၤပာ် ဘၣ်မနုၤဃိလဲၣ်န့ၣ်န့ၣ် အဝဲဒၣ်ဟဲတတၢ် ပှၤထဲးယပၢ်ပျံၤ ပှၤသွဲၣ်ဝဲယပၢ်ပျံၤဒီး ပှၤဆူဘျီၣ်ယပၢ်မဲာ်တၢ်ချံန့ၣ် မ့ၢ်တၢ်အီၣ်လီၤနၤ ယပၢ်တမၤနီတမံၤဘၣ်နၤ အဝဲန့ၣ်တတၢ် ဒၣ်ခ့ဒၣ်ပှၤဒူၣ်န့ၣ် ဒၣ်မၤညီယပၢ်ဆါသးန့ၣ်တကးဒံးဘၣ်န့ၣ် မၤဆူၣ်ယပၢ်ဆိ မၤဆူၣ်ဝဲဒၣ်ယမိၢ်န့ၣ် ပှၤလၢအဖီၣ်ဆူၣ်ယမိၢ်ဆိဆိကတၢၢ်တဂၤန့ၣ် တၢ်တဂၤအံၤလီၤ သထ့တဂၤအံၤလီၤနၤ ဝံၤမးပျဲလီၤက့ၤအဖိအလံၤသ့ၣ်တဖၣ်န့ၣ်န့ၣ် နဆိကမိၣ်ယတိၢ်နီၣ်တဘၣ်ဘၣ်န့ၣ် အဝဲဖါအီသံးအဃါတံၢ်လီၤ ဖါအီသံးလဲၤဃီၤလၢသထ့ဂၤန့ၣ်အိၣ်န့ၣ် ဝဲသထ့ဂၤန့ၣ်ဒုးဖုးဘၣ်သးလၢကၠီဖဲန့ၣ် ဖါအီသံးဒုး ဃ့ဝဲဒၣ်ဒီလၢအဖုန့ၣ် တဲဖု မၤဒီဖိဘ့ၣ်န့ၣ်ထံၣ် ယါထံၣ်နၤ ဖုတဘျုးတဲဝဲဒၣ် မၤလၢဒီဘ့ၣ်န့ၣ်တဂ့ၤဒီးတဲဝဲ နမၤဒုးဆူၣ်တစဲးသု လၢပှၤအိၣ်ဒီးပှၤညီပှၤကွၢ်တၢ်အိၣ်ဒံးဒီးအဃိန့ၣ်ဒုး မ့ၢ်မၤမၤလၢတၢ်လီၢ်တဒၢတစဲးဖုတဲ ဖါအီသံးတဲဒီး မ့ၢ်ကၢ်န့ၣ် ဘၣ်ပျဲမူမ့ၢ်ဘၣ်မၤသံလီၤ သ့ၣ်ညါဘၣ်ဖုတဘျုးတဲ မ့ၢ်ဘၣ်ပျဲမူဒီးပျဲမူ မ့ၢ်ဘၣ်မၤသံဒီးမၤသံ ကွၢ်လၢနကစၢ်သးလီတၢ်တခါန့ၣ်ဒုး နကစၢ်တၢ်တူၢ်ဘၣ်ဒီးနကစၢ်လီၤနီၤ တဲဝဲဒၣ်လၢတၢ်လီၢ်ခံပှၤပျးစးထီၣ်န့ၣ် ပှၤက့ၤစံၣ်လၢကၠီ ပှၤစံၣ်တမှံစံၣ်ကၠီကျိာ် ပှၤလီၤမၢ်လၢကၠီ ပှၤဟဲကွၢ်လၢပှၤထိပှၤအ့ၣ်လိာ်သးတကျးနာ်က့ ပှၤအိၣ်ကၠီစုယံၤရၣ်တဲဝဲ ပှၤအိၣ်ကၠီစုယံၤရၣ်ဘျီန့ၣ်နီၤ ပှၤအိၣ်ဖးယံၤဖးယံၤ ပှၤကွၢ်ကၠိလၢအဟၢလီၤနၤ ပှၤတဲအၢ တၢ်တဒူၣ်ဒုးတမ့ၢ်တၢ် တၢ်ပှၤတဒူၣ်အံၤဒုးတမ့ၢ်ပှၤယိယိဖိဘၣ်နၤ ပှၤအ့ၣ်လိာ်သးဒူၣ်တမ့ၢ်ပှၤအ့ၣ်လိာ်သးဒ်သိး ပှၤဖိသၣ်အ့ၣ်လိာ်သးဘၣ် ပၣ်ဃုာ်ဒီးပှၤသူၣ်က့သးပှၢ်ဒီးဖုကၠီပှၢ်ဒီးပၢ် ပှၤတဲသရၣ်သးဃိမးပၢ်ယၤ ပှၤတဲပၢ်ဖုတဘျုးမးပၢ် ပၢ်ယ့ ဝ့ၢ်တၢ်ဒူၣ်န့ၣ်ဒုး ပှၤတဲ ပှၤဒူဖိသဝီဖိသ့ၣ်တဖၣ်န့ၣ်တဲနၤ တၢ်ဒူၣ်န့ၣ်ဒုး မ့ၢ်ပၢ်လံဒုး တမ့ၢ်တၢ်ယိယိဖိလၢၤဘၣ် တၢ်တမ့ၢ်လၢ ပှၤဖိသၣ်တၢ်ဂ့ၢ်တၢ်ကျိၤလၢၤဘၣ် တၢ်ဂ့ၢ်ဂၤဒုးကဘၣ်လဲၤဖးယံာ်လံ ပှၤတဲ ဖဲနီၤဖါအီသံးဒီး တဲဝဲဒၣ် ကွဲးထီၣ်ဝဲဒၣ်သထ့တၢ်န့ၣ်လီၤ. ကွဲးထီၣ်ဒီးသထ့တၢ်န့ၣ် တဝံၢ်ထီၣ်သထ့အနၢ်န့ၣ် သွဲၣ်ဒၣ်သထ့အနၢ်တခီလီၤ ယူၤဝဲဒၣ်လၢအဝဲတခီ ပှၤသထ့အဒၢးကိးပသူနၤ ဖဲန့ၣ်ဆၢကတီၢ်သထ့အပျဲၢ်ဒူၣ်တတတ မ့ၢ်ဘၣ်တဲပှၤထိပသ့ဒံၣ်ချံပပၢဒၢလၢသးအီၣ်သူပပၢဒၢဂၤထံၣ်ဂၤထံၣ်တၢ် နမၤပ့ၢ်ဝဲလဲၣ်တဲဝဲ နတူၢ်ကပ့ၢ်နီတဂၤဝဲလဲၣ် ဘၣ်ဂၤဒၣ်တဲဝဲဒၣ် မ့ၢ်ဘၣ်တဲန့ၣ် သးပနီၣ်လိာ်အသးတဲဝဲ ဖဲလီၤဖါအီသံး တဝံၢ်သွဲၣ်တိဝဲဒၣ်သထ့အနၢ်တခီလီၤ တွံၢ်လၢတၢ်ကပၤန့ၣ် ကွၢ်ထံဖိထံကျိဖးဒိၣ်ဖဲန့ၣ်တကျိဖဲတၢ်ကပၤန့ၣ် ဖါအီသံးကဲတံၢ်ဝဲဒၣ်သထ့န့ၣ် စုဒ့ခီၣ်ဒ့ဘၣ်ဘၣ်န့ၣ် ထိၣ်ထွံၣ်လီၤဝဲလၢထံကျိ ထိၣ်ထွံၣ်လီၤမူဒံးဝဲန့ၣ် စၢၤထိထွံလီၤလၢထံကျိပူၤလီၤဒီး လ့နရၤလီၤထွံဝဲန့ၣ် တၢ်တဲဝဲဒၣ်ဖဲန့ၣ်န့ၣ်နီၤ ဖါအီသံးဒုးဆ့ၣ်လၢ ထိထွံလီၤယါဘျီ လ့နဂၤန့ၣ် ဒွးလီၤသံလီၤနီၤ မုၢ်ခံမုၢ်နၤဒုး ဒီးတၢ်တဲဝဲဒၣ်သ့သ့ဘၣ်ဘၣ်န့ၣ် သထ့တဂၤနာ်က့န့ၣ် အိၣ်စ့ၢ်ကီးဒီးအပျဲၢ်ဖိ လၢအတၢ်ကပီၤတၢ်ကပၤန့ၣ် အပျဲၢ်ဖိဒံးဝဲဒၣ်ခံဂၤသၢဂၤလွံၢ်ဂၤယဲၢ်ဂၤ ဂၤ 10 ယါန့ၣ်နီၤ ကွၢ်ဟုၣ်ဒၣ်သထ့န့ၣ်ဒုး ပှၤကလဲၤမၤသံအီၤဖဲလဲၣ်န့ၣ်နီၤ. အဝဲသ့ၣ်တဖၣ်တုၤလၢပှၤစၢၤလီၤဝဲဒၣ်သရၣ်လၢထံကျိဝဲလီၤနီၤ အဝဲသ့ၣ်န့ၣ် လဲၤစံၣ်လူၤထၢက့ၤသရၣ်နၤဧၢတဝဲ. တုၤလၢဖါအီသံးဟဲက့ၤထီၣ်ဘျီဒီး ဖါအီသံးဒုးဒွးဒုးပှၤအံၤဒုးသံလီၤမး တၢ်စဲးတံၢ်ဝဲစုဒ့ခီၣ်ဒ့လီၤ စၢၤလီၤလၢကွံပူၤထံကျိပူၤန့ၣ်ဘျီလီၤဒီး ဟဲက့ၤဝဲ. မ့မ့ၢ်လၢတဲဝဲဒၣ်သထ့န့ၣ် အပျဲၢ်ဖိသ့ၣ်တဖၣ်န့ၣ်ဒုး လဲၤလူၤယူၤထၢထီၣ်က့ၤအီၤလီၤနၤ. လဲၤလူၤယူၤထၢထီၣ်က့ၤအီၤဘျီဒီး မ့ၢ်ဘၣ်တဲ ဃဲၣ်လီၤဝဲ ဃဲၣ်လီၤဝဲအစု ဃဲၣ်လီၤဝဲအခီၣ်ဘျီဒီး ပှၤ မၤကဘၣ်ဂီၢ်ဘၣ်ဒွးထီၣ်က့ၤဝဲလီၤဒီး ဝဲဒၣ် ဆီၣ်န့ၢ်ဝဲသးနါပှၢ်ဒီး ထံဖျိးထီၣ် ထံရဲၣ်န့ၣ်ဖျိးထီၣ်က့ၤန့ၣ် မ့ၢ်ဘၣ်တဲသထ့န့ၣ် မူထီၣ်ကဒါက့ၤနီၤ. ဒီးတၢ်တဲဝဲတၢ်တဟါညါန့ၣ်ဒုး ပှၤပှဲၤပှၤပျးစးသ့ၣ်ပှဲၤပျဲးလၢကၠီတဲဝဲ. ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ ဘၣ်ဃးဝဲဒၣ်လၢဖုကၠီပှၢ်န့ၣ်ဒုး ဟဲက့ၤလၢအလံၤခွါဖါအီသံးအိၣ်ဘျီန့ၣ် တဲသကိးနီၤ, ဖိသ့ၣ်လံၤသ့ၣ်ဧၢ, တံၤဖိသကိးဖိသိၣ်သ့ၣ်ဧၢနီၤ, ဒီးဘၣ်မၤကစၢ်လဲၣ် နတဲဖါတဘျုး ဖုတဘျုး ဘၣ်ပိာ်နခံဧါ, မ့ၢ်ပိာ်နခံ ယကလဲၤပိာ်လိၤနခံတဟါညါအံၤန့ၣ် တနံၤညါခဲမုၢ်ဆ့ၣ် တဟါညါသုက့ၤလၢတနၤညါ. ပှၤတဲအၢက့ၤဘၣ်မုၢ်ခံမုၢ်နၤလံ က့ၤဒိးလံၣ်က့ၤဒိးဖီတက့ၢ်ဘၣ်မုၢ်ခံမုၢ်နၤ ပှၤကမံအိၣ်ဘှံးအိၣ်သါမုၢ်ဆ့ၣ်ထီၣ်မးပကက့ၤ. မ့မ့ၢ်လၢဖါအီသံးဒုး ပှၤတၢ်နၤဒုးဆိကမိၣ်ဝဲဒၣ်ဃဲဃဲနၤ, ပှၤဒ့မုၣ်နီၢ်မုၣ်သူရၤဒုး တချုးလၢယက့ၤဒံးဘၣ်ဒုး ယဘၣ်အဲၣ်ဒိးထံၣ်ဘၣ်တဘျီဒံး ဒ့မုၣ်ဂၤဒုး, ပှၤ အဃ့အဲၣ်ညီယၤဒီး ပှၤပိာ်မုၣ်ဟဲဃ့အဲၣ်ဆိယၤတအိၣ်နီတဂၤကနီတဘျီ, တမ့ၢ်လၢဟဲဃ့အဲၣ်ဘၣ်ယၤဒုး ဃ့အဲၣ်ယၤကဒုး ယဘၣ်ဆိကမိၣ်ဒုး ယနာ်က့ဒုး ကဘၣ်ထံၣ်လိာ်သးဒီးတဘျီဒံး ခဲမုၢ်ဆ့ၣ်တချုးလၢယက့ၤဒံးဘၣ်ဒုးနီၤ. ပှၤဖါအီသံးဆိကမိၣ်တၢ်နၤ ဆိကမိၣ်ဆိကမိၣ်ဆိကမိၣ်မံကမၣ်ဘၣ်သးက့နီၤ. ဖဲလီၤမုၢ်ဆ့ၣ်ထီၣ်ဘျီန့ၣ် တဲဝဲဒၣ်ပှၤသဝီသးပှၢ်န့ၣ်ဒုးဟဲလီၤလံ တဲဝဲ. သဝီသးပှၢ်ဟဲလီၤဘျီ ဟဲဝဲဒၣ်လၢဖုကၠီပှၢ်န့ၣ် တဲဝဲဒၣ် ကၠီပှၢ်ဧၢ, က့ၤဝ့ၢ်, တဘၣ်အိၣ်ဖဲအါသီလၢၤဒီးက့ၤဝ့ၢ်ပှၢ်, သုဟဲမၤကထူၣ်မၤကထီထီၣ်တၢ် သုဟဲမၤကတၢၢ်ထီၣ်တၢ်, သုတဒူၣ်အံၤဒုးပှၤတပ့ၢ်ဘၣ်နၤ ဟဲမၤဟးဂီၤယသဝီမံၤ သဝီဟးဂီၤမံၤဟးဂီၤလၢာ်လံသုဒၣ်အံၤဒုး, က့ၤကွဲဒီးနလံၤခွါဖါအီသံးန့ၣ်, ဖါအီသံးရၤန့ၣ် ပှၤလၢဖါအီသံးရၤန့ၣ် အဃိနာ်က့န့ၣ်နီၤ ပှၤအါဒံအါဂၤန့ၣ် ခိၣ်နွံခးဘဲပှၤသံပၠးဒံး, အဃိန့ၣ် နမၤနလံၤခွါတၢ်ဒုး ယမၤနၤတပ့ၢ်ဘၣ် က့ၤဝ့ၢ်သုတဒူၣ်အံၤဒုး, အိၣ်ဖဲဒူသဝီလၢၤတဂ့ၤ, ဂီၤရၣ်န့ၣ် တၢ်တဲဝဲဒၣ်သဝီသးပှၢ်န့ၣ် ဟဲတဲဒၣ်ဂီၤရၣ်, ဖုကၠီပှၢ်ကွၢ်သဝီသးပှၢ်မ့ၢ်တဲ, မံတဘျဲဘၣ်ကသးတဂ့ၤဘၣ်နီၤ ဟဲတဲဒၣ်ဖဲဘၣ်, နဟဲကိးဂဲၤဆၢထၢၣ်တၢ်ဒံးတဂ့ၤ, ဟဲလၢလီၢ် ဟဲလၢ မံမ့ၢ်ဂဲၤဆၢထၢၣ်မး ဟဲတဲဒၣ်မူနီၢ်, ခဲမံတဘျဲဘၣ်ဆၢကတီၢ် ဟဲတဲပံးပိာ်တၢ်ဒံးနၤ ပှၤသဝီသးပှၢ်ကၢထီၣ်ခံက့ၤသွါတဝဲ. တဘျီညါန့ၣ်ဒုး အဝဲသ့ၣ်တဖၣ်န့ၣ် မံပၢၢ်ထီၣ် မ့ၢ်တဲမံပၢၢ်ထီၣ်က့ၤန့ၣ် ပၢၢ်ထီၣ်ဘျီဒီး တဲသကိးဖိသကိးတဲ တဘျီညါန့ၣ်ဒုး ဖုတဘျုးတဲ, အၢဒီး ကၠီပှၢ်နမ့ၢ်လဲၤပိာ်ယခံလဲၤဟီ, တနံၤညါပလဲၤလီၤ ပိာ်ထီၣ်လိာ်သးခံန့ၣ် တၢ်တဲဖါအီသံးထိတၢ်ဖဲအဝဲတနံၤန့ၣ် န့ၢ်ဝဲဒၣ်ဒီး အဝဲကျီၢ်ဖါတဆိန့ၣ်, ပနၢ်ဖါတဆိန့ၣ်, န့ၢ်ဒီးတဆိဖဲကျီၢ်ဖါတဆိလီၤ ကွဲထီၣ်လိာ်သးကျါန့ၣ်, ဖဲန့ၣ်ဆၢကတီၢ်ဖါအီသံးနီၣ်တဖၣ် လဲၤကိးဒ့မုၣ်ဖိဂၤဘျးဒံးဒၣ်အံၤဒုး, ဖဲန့ၣ်လီၤန့ၣ် ဖါအီသံးလဲၤဝဲဒၣ်လၢနီၢ်မုၢ်သူဟံၣ်န့ၣ် လဲၤကွၢ်နီၢ်မုၢ်သူဝဲဒုးဒီး ဒီးခိၣ်နွံခးဘဲ အမဲာ်သၣ်တဘ့ၣ်ဒီးထီၣ်လၢထီၣ်လါလၢာ်ဒီး တကၠိဖိန့ၣ် တဲဝဲဒၣ် နီၢ်မုၢ်သူအပၢ်တၢ်ဖုလီၤကၠိလၢဒီးခီၣ်ထံးန့ၣ်, ဟဲဖုလီၤကၠိလီၤန့ၣ် ကွၢ်ထီၣ်ဖါအီသံးမဲာ်တဲဝဲဒၣ်, ဟဲမၤဘူးယဖိမုၣ်နီတစဲးတဂ့ၤ, ဟဲလၢယဖိမုၣ်အိၣ်နီတစဲးတဂ့ၤ, ဟဲနီတစဲးတဂ့ၤ က့ၤကွံာ် နဟဲမၤစိာ်ပှဲၤလီၤနၤအံၤ, ယဖိမုၣ်န့ၣ် ယပၢ်ဟဲတီန့ၢ်အီၤဒီး တၢ်ဟဲတီန့ၣ် ပၢ်ဟဲတီန့ၢ်နံၣ်နွံနံၣ်လံ, နဘၣ်ဟဲမၤစိာ်ဒီးယဖိမုၣ်တဂ့ၤ, ခဲကၢန့ၣ်နီၤ ယကမၤသံဘၣ်ဖုးနၤဒၣ်အံၤ, သးတသူၣ်တဂ့ၤသးတဝါလၢၤဘၣ် နဟဲမၤစိာ် နဟဲမၤပျဲးပှဲၤန့ၣ်, လၢယဖိမုၣ်ဃိန့ၣ်န့ၣ်, ယဖိမုၣ်န့ၣ်နီၤ, ခဲကၢန့ၣ် အတၢ်ဟဲတီလီၢ်လံၤဒီးန့ၣ် တအဲၣ်အီၤလၢၤဘၣ်ခဲန့ၣ်, ယကဘၣ်က့ၤမၤန့ၢ်က့ၤဒီးလၢအခီၣ်ထံးတဝီခဲကၢန့ၣ်ဒုး တညီဘၣ်ဒၣ်အံၤ ဟဲလၢတဂ့ၤ, က့ၤကွံာ် နီၢ်မုၢ်သူဒီးဆ့ၣ်နီၤဟီၣ်ညါန့ၣ် တဘျီန့ၣ် ဟီၣ်ဒီးတမ့ၢ်ဟီၣ်ဒ်သိးဟီၣ်ယိယိဖိဘၣ်, ဟီၣ်ဒ်သိးလၢတၢ်တူၢ်ဘၣ်တၢ်သူၣ်ဘၣ်ဒိသးဘၣ်ဒိဟီၣ်ဆ့ၣ်နီၤဟီၣ်ညါလၢတၢ်လၢသးအီၣ်သူန့ၣ်, ကိးညီကၠီဖါအီသံး, နမ့ၢ်တအိၣ်ဘၣ်ဒုးယၤဒုး တဘျီညါဒုး တညီလၢၤဘၣ်နီၤ. ဖါအီသံးန့ၣ်ဒုး ကွၢ်တၢ်ဖါတံၢ်န့ၣ် မ့ၢ်တဲတံၢ်ဒီး တမ့ၢ်ဘၣ် တချုးလၢယက့ၤဒံးဘၣ်န့ၣ် ယအဲၣ်ဒိးတဲလီၤဒၣ်နဖိမုၣ်တထံၣ်လီၤမး. အဃိန့ၣ်ဒီးက့ၤထီၣ်ဘၣ်ကလၢဟံၣ်ဖိန့ၣ်နီၤ ယကတဲဒၣ်နဖိမုၣ်တထံၣ်လီၤ. ဝံၤလီၤန့ၣ် လီၢ်ခံန့ၣ် ယတအဲၣ်ဒိးဟဲဟးလၢနဟံၣ်နဃီနဒူနသဝီဖဲ ယတဟဲယီၢ်လီၤနီတဘျီလၢၤဘၣ်. ဒီးနဖိမုၣ်န့ၣ် ယတအဲၣ်ဒိးထံၣ်ဘၣ်နီတဘျီလၢၤယဘၣ် ဘၣ်ဆၣ်နာ်က့လၢလီၢ်ခံကတၢၢ်တဘျီန့ၣ် ယအဲၣ်ဒိးတဲတၢ်ဒီးနဖိမုၣ်ဒံးနီၤ. တဘျီန့ၣ်ဒုး တဲဝဲဒၣ်နီၢ်မုၢ်သူန့ၣ်ဒုး ဖးအီသံးတဲအီၤ ဒ့မုၣ်နီၤ, ဆိကမိၣ်ကိၢ်ဆိကမိၣ်ဂီၤနီတမံၤရ့ၣ်နီၤ ကၠီတဲ, ဘၣ်သ့ၣ်သ့ၣ်ကၠီနာ်က့ဒုး ကၠီ မုၢ်တနံၤန့ၣ်မး ကၠီကဟဲစံၣ်ကွဲးနၤဒံးနၤ, ကၠီမ့ၢ်ဟဲလၢနအိၣ်တနံၤန့ၣ်ဒုး ထီဘိန့ၣ်ဒုး နကဘၣ်အိၣ်ကတီၤနသးလီၤနီၤ. ဘၣ်သ့ၣ်ဒုး ဆၢကတီၢ်တယံာ်တမီၢ်သ့ၣ်ညါဘၣ်, ဘၣ်ဆံးဆံးမီၢ်လဲၣ်ဒုးတသ့ၣ်ညါဘၣ်. ကၠီမ့ၢ်ဟဲလၢနအိၣ်တဘျီန့ၣ်ဒုး ကၠီကစံၣ်ကွဲးနၤလီၤ, တဘၣ်ကိၢ်န့ၣ် ဆိကမိၣ်သးဆံးလီၤနသးနီတစဲးတဂ့ၤ, OK. ကၠီကွၢ် ဒ်သိးတၢ်ခဲလၢာ်ခဲဆ့န့ၣ် ကၠီကွၢ်ကျဲၤတၢ်လၢနဂီၢ်လီၤနီၤ. တဘျီန့ၣ် နီၢ်မုၢ်သူန့ၣ်ဒုး ကၢထီၣ်ခံက့ၤထီၣ်လၢဟံၣ်ပူၤဒီး မဲာ်ထံမဲာ်နိနီၤ က့ၤထီၣ်သွါကနၤ. ပှၢ်တဘျီန့ၣ်ဒုး တဲဝဲဒၣ်ဖးအီသံးန့ၣ်ဒုး ကၢထီၣ်ခံဟဲက့ၤလီၤသွါနီၤ. ဟဲက့ၤလီၤလၢတၢ်လီၢ်တၢ်ကျဲဖဲန့ၣ်ဘျီဒုး ပှၢ်တၢ်တဲဝဲလၢနီၢ်မုၢ်သူအပၢ်တဂၤန့ၣ်ဒုး တမ့ၢ်ပှၤသူၣ်က့ၤသးဝါယဲ မ့ၢ်ပှၤဖးနါ ပှၤအၢအံၤလီၤဒီး တဲဘၣ်ဖိမုၣ်န့ၣ် တၢ်ပိာ်ခွါတဂၤဒုး ယကွၢ်အံၤနၤတဂ့ၤဘၣ်ပၢ်တဲ, မၤတဂ့ၤအီၤ, ဒိၣ်ပိာ်ခွါမဲာ်သၣ်လီၤဂာ်လၢဒ်သုဘ့ၣ်လီၤယဲန့ၣ် အလါမၤဘူးဒံးပၢ်တဲ တဂ့ၤဘၣ်. နမၤလၢနတၢ်ဟဲတီလီၢ်လံၤလၢအမိၢ်ပၢ်အိၣ်ဒီး ကဆီကသ့ၣ်ကဆီတဂၤန့ၣ် ကိညၢ်တစဲး, တမ့ၢ်လၢမုၢ်တနံၤန့ၣ်နီၤ နမိၢ်နပၢ်မ့ၢ်တအိၣ် နပုၢ်နဝဲၢ်မ့ၢ်တအိၣ်ဘူးနၤဘၣ်န့ၣ် ဒ်သိးပှၤအိၣ်ဒီးကသ့ၣ်ကဆီ အိၣ်ဒီးခ့ဒီးပှၤအိၣ်ဒီးပျဲၢ်ဒီးဘီၣ် ပှၤကွၢ်ထွဲနၤဂ့ၤဝဲဒၣ်န့ၣ် နဘၣ်ကိၢ်ဘၣ်ဂီၤဘၣ်လၢတၢ်အီၣ်တၢ်အီမ့ၢ်ဂ့ၤ လၢဘုဘ့ၣ်ဟုသးမ့ၢ်ဂ့ၤ လၢကျိၣ်လၢစ့မ့ၢ်ဂ့ၤ နာ်က့ဒီး နတဘၣ်ကိၢ်ဘၣ်ဂီၤဘၣ်ဖိမုၣ်. ပှၢ်တဘျီန့ၣ်ဒုး နီၢ်မုၢ်သူန့ၣ်ဒုး တတဲဒၣ်နီတမံၤလၢၤဘၣ် ကွၢ်ထီၣ်ပၢ်မဲာ်တဘျီ အိၣ်ဃိဒိၣ်နီၤ. ဖးအီသံးဒုးဒီးဖှဲးဒိၣ်န့ၣ်ဒုး ဟဲက့ၤလံနီၤ ဖုတဘျုးတဲသကိးတၢ်ပှီၢ်ပှီၢ် ဖုတဘျုးတဲ ပှၢ်ပှဲၤတပှဲၤတၢ်နံၣ်ညါ ပှၤမၤပှဲၤကျးကၢ်တဂ့ၤလဲၣ်. အိၣ်နထံၣ်တၢ်အံၤလီၤဆီက့ၤလၢ်တၢ်အံၤ တတၢ် ဘၣ်တဲဖဲတဘျီဒီး ဖုကၠီပှၢ်တဲတၢ်ဒၣ် မၤဘၣ် ဒီးတၢ်မ့ၢ်တၢ်အံၤလီၤဆီက့ၤဒီး ကအိၣ်တၢ်အံၤလီၤဆီက့ၤန့ၣ် မ့မ့ၢ်တၢ်တဲဝဲဒၣ် မ့မ့ၢ်လၢသရၣ်သးဃိဒီး အသကိးလၢအဂၤခံဂၤန့ၣ်ဒုး ကွၢ်ထီၣ်ဒၣ်ဖုကၠီပှၢ်ဒီး ဝဲဒၣ်ဖုတဘျုးမဲာ်တဲဝဲဒၣ်ဒီး ပကထံၣ်လိာ်သးလီၤလၢတၢ်ဆၢကတီၢ်လၢ ပှၤမ့ၢ်မၤနံၣ်ထီၣ်သီဖဲန့ၣ်အီၤ. အဃိန့ၣ်ဒုး ဖဲန့ၣ်ဒုး ပှၤမ့ၢ်မၤနံၣ်ထီၣ်သီဖဲန့ၣ် ဆၢကတီၢ်ဒုး ပကတိၤကီၢ်လီၤက့ၤသးလၢန့ၣ်လီၤနီၤ ပှၤတဲ. ဒီးအၢဒီး ဖုကၠီပှၢ်တဲဒီးအၢဒီးသိၣ် မ့ၢ်တၢ်မ့ၢ်ကၢ်န့ၣ်ဒီး မ့ၢ်ထံၣ်လိာ်က့ၤသးန့ၣ်ဒီးထံၣ်လိာ်သးနီၤ. OK နီၤ, မ့ၢ်ကၢ်န့ၣ်ဒီး အဝဲသ့ၣ်တဖၣ်န့ၣ် လီၤမုၢ်လီၤဖးက့ၤဝဲဒၣ်လၢတဂၤလီၢ်တဂၤလၢကျဲန့ၣ် မ့မ့ၢ်ဖုကၠီပှၢ်ဒီးဖုတဘျုးဒီးဖးအီသံးသၢဂၤန့ၣ်ဒုး ဒိးထီၣ်လ့ၣ်တခိၣ်န့ၣ် သၢဂၤန့ၣ်ဖျိးသွါ အီၣ်ဒီးတဘျုးတမီလၢဘၣ်ဘၣ်န့ၣ်ဖျိးလီၤနီၤ. က့ၤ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  မ့ၢ်ဘၣ်တဲန့ၣ် က့ၤမံလၢကျဲတသီ, က့ၤမံလၢကျဲတသီဆၢကတီၢ်န့ၣ် တဲဝဲဒၣ် က့ၤလၢကျဲန့ၣ်နီၤ. ဖုတဘျုးန့ၣ် တၢ်ပှၤကွၢ်ဟုၣ်အီၤဖးယံာ်လံ တဲဝဲဒၣ် တၢ်လၢဖုတဘျုးန့ၣ် သထ့အပျဲၢ်ရၢၢ်န့ၣ် ကွၢ်ဟုၣ်အီၤဖးယံာ်လံ. လၢကကူၣ်မၤသံအီၤတကးဒံးဘၣ် ကကူၣ်မၤဆ့ၣ်ဝဲဒၣ်လၢဖုတဘျုးန့ၣ် မ့ၢ်က့ၤဒိးလ့ၣ် မ့ၢ်က့ၤလၢကျဲန့ၣ် သထ့အပျဲၢ်သ့ၣ်တဖၣ်န့ၣ် ကမၤသံ ကမၤသံစၢၤလီၤဝဲဒၣ်ဖုတဘျုးလၢကျဲန့ၣ်. ဘၣ်မနုၤဃိလဲၣ် တၢ်လၢဖုတဘျုးဂၤန့ၣ်နီၤ လၢညါကၢၢ်န့ၣ် လဲၤကဲန့ၢ်သထ့န့ၣ်ပျဲၢ်တဘျီနီၤ. လဲၤကဲန့ၢ်သထ့န့ၣ်ပျဲၢ်တဘျီလီၤ ခီဖျိလၢပှၤမၢဟးမၤသံမၤဝီပှၤကူပှၤကညီအဃိန့ၣ် အဝဲန့ၣ် ဒ်သိးဟးမၤသံနါစိၤတၢ်န့ၣ် အဝဲန့ၣ် တမၤဝဲဘၣ်အဃိန့ၣ်နီၤ စံၣ်ဖျိးဝဲနီၤ. တအဲၣ်ဒိးလဲၤအိၣ်ဃူဒၣ်အဝဲသထ့တဒူၣ်န့ၣ်လၢၤဘၣ်အဃိန့ၣ် သထ့န့ၣ်သူၣ်တမုာ်သးတမံအီၤလၢၤဘၣ်နီၤ. ဘၣ်မနုၤဃိလဲၣ် လၢညါကၢၢ်သထ့ဟ့ၣ်လီၤဃာ်စ့ခံမၢဒ်သိးလၢ ကကဲန့ၢ်သထ့အပျဲၢ်မး ဒီးမ့ၢ်ဘၣ်တဲဒုးခဲဘျီဒီး ဖုတဘျုးန့ၣ်နီၤ မ့ၢ်ဘၣ်တဲအတံၤဖိသကိးဖိဒူၣ်န့ၣ် လီၤတိၢ်န့ၢ်က့ၤ ကမၢ်သ့ၣ်တဖၣ်န့ၣ်ဝံၤလံနီၤ. အဟဲက့ၤလၢကျဲဆၢကတီၢ်န့ၣ်ဒီး တဲဝဲဒၣ်သထ့အပျဲၢ်ဒူၣ်န့ၣ် ခိးလီၤခိၣ်န့ၣ် သထ့အပျဲၢ်ဒူၣ်န့ၣ် ခိးခိၣ်န့ၣ် တၢ်သ့ၣ်ညါဝဲဒၣ်လၢဖုတဘျုးန့ၣ် ကဟဲက့ၤတၢ်တၢ်ကျဲတဘိအံၤလီၤမး. ဘၣ်မနုၤဃိလဲၣ် တၢ်ဝဲကဘၣ်က့ၤလၢအကစၢ်သဝီန့ၣ်နီၤ. ဖဲသထ့အပျဲၢ်ဒူၣ်န့ၣ်ဒုး ခိးလီၤခိၣ်ဆၢကတီၢ်န့ၣ် ကွၢ်နၤဒွးဒီး မ့ၢ်ဟဲက့ၤလီၤလၢ ပှၤနၢ်စံၣ်နၢ်စိၤဒီး ကကျဲၤဝဲဒၣ်ဖုတဘျုးန့ၣ် အခီပညီန့ၣ် ဘၣ်ဆၣ်သနာ်က့နီၤ တဲဝဲဒၣ်သထ့အပျဲၢ်ဒူၣ်န့ၣ် ကွၢ်လီၤထံၣ်ဃီဝ့ၢ် ပာ်ဒီးဖုကၠီပှၢ်န့ၣ် ဝဲတဲ, ပာ်ဒီးဖုကၠီပှၢ် ဝဲတဲ, ပာ်ဒီးဖုကၠီပှၢ်ဒုး တလိၣ်မၤတဂ့ၤတဲဝဲ, ပှၤတဲဖုကၠီပှၢ်တကးဘၣ် ပာ်ဖဲယၤဒီးလံၤခွါဖးအီသံးတဂၤန့ၣ်ဒီး, ဖးအီသံးလၢထိသံပှၤညီတဂၤန့ၣ် ထိသံသထ့ဖိခွါန့ၣ်, ဖဲတဂၤဃီသွဲၣ်ဝဲသထ့နၢ်တဂၤန့ၣ်မး ပှၤတဲယၤန့ၣ်ဘျီ, ပှၤတဲမၤတဂ့ၤ, တၢ်ဒီဖုလံၤခံဂၤန့ၣ် မ့ၢ်ပာ်ဃုာ်ဒီးဖုတဘျုးဒုး ပမၤတနၢၤလၢၤဘၣ် ပဖှဲးဒိၣ်အံၤဒုး, မၤတဂ့ၤ, အဝဲသ့ၣ်တဖၣ်န့ၣ်ဒုး အိၣ်ကစုဒုဃဲနီၤ, ခိးလီၤပှၤခိၣ်နၢ်ဝၢ်လီၤယါပှၤညီတဘူၣ်ဘၣ်တဘျီန့ၣ် အိၣ်ကစုဒုဃဲ ပှၤ တုၤလၢဖုတဲဝဲဒၣ် ဖုတဘျုးဒီးဖုကၠီပှၢ်ဒီးဖးအီသံးဟဲက့ၤတလၢဘျီန့ၣ်နီၤ, တလၢဖဲန့ၣ်ဝံၤဘျီ ဟဲက့ၤမံလၢပှၤသဝီတဖျၢၣ်နီၤ, ဟဲက့ၤမံလၢပှၤသဝီတဖျၢၣ်ဘျီန့ၣ် တၢ်တဲဝဲဒၣ်လၢဖုတဘျုးန့ၣ် တၢ်တဟါန့ၣ်ဒုး တဲဘၣ်တံၤဖိသကိးဖိဒီးဖုကၠီပှၢ်န့ၣ်, ပက့ၤမံလၢယဒ့မုၣ်ဟံၣ်နီၤတဲဝဲ, ပက့ၤမံလၢယဒ့မုၣ်ဟံၣ် ပက့ၤဘျီန့ၣ် ဘၣ်နီတမံၤဘၣ် တၢ်အီၣ်တၢ်အီဒီးယဒ့မုၣ်ဟံၣ်ဒီး တၢ်အီၣ်တၢ်အီဘၣ်ဂီၤလီၤလိၣ်ကိၢ်ဘၣ်နၤ ဖုတဘျုးဟဲက့ၤမံလၢဒ့မုၣ်ဟံၣ်န့ၣ်, ဟဲက့ၤမံလၢဒ့မုၣ်ဟံၣ်လီၤဒီး ဒ့မုၣ်တဲဒီး ကၠီဒီး ယနၢ်ဟူသုလဲၤတၢ်တဝီညါ ပှဲၤပြူထီၣ်ကၠါလီၤ. ပှဲၤပြူထီၣ်ကၠါဒၣ်လဲာ်သုဒၣ်အံၤ, သုလဲၤမၤဂ့ၤမတၤလီၤ သုတဒူၣ်. မ့ၢ်နသူၣ်ပှၢ်သးပှၢ်န့ၣ်ဒီး တမ့ၢ်ပှၤဖိဒံဖိသၣ် နဟးလၢပှၤသဝီကျါ နလဲၤလၢပှၤမၤဘူၣ်မၤပှဲၤ ပှၤမၤဘူၣ်မၤဘါတၢ်ဒီး တၢ်န့ၣ်န့ၣ်မ့ၢ်သုဆိကမိၣ်သုမၤသုသးယါန့ၣ် သုမံၤဂ့ၤကၢနၤ, သုမံၤဂ့ၤဧါ သုဆိကမိၣ်. ဒီးဖုတဘျုးတဲဒီး အါလၢဒ့မုၣ်ဂၤ အတဲဒၣ်အံၤန့ၣ်ဒ်ကၠီတဲ, တၢ်လၢပှၤကၠီအံၤန့ၣ် တမ့ၢ်ဟးမၤဆိပှၤညီနီတဘျီဘၣ်, ပှၤမ့ၢ်တဟိးထီၣ် ပှၤမ့ၢ်တဂဲၤထီၣ် ပှၤမ့ၢ်တတီၢ်ပြူထီၣ်ပှဲၤဘၣ်န့ၣ် နကၠီန့ၣ် မၤဆိတၢ်နီတမံၤနီတဘျီဘၣ် နၢ်ဟူဧါ. အဒ့မုၣ်အဘှ့ၣ် တသီတသဲဘၣ်နၤ. ဖဲန့ၣ်ဆၢကတီၢ်န့ၣ် ဖုတဘျုးအဒ့မုၣ်န့ၣ်နီၤ လဲၤလီၤဒၢၣ်ထံနၤ တဲဝဲဒၣ်, လဲၤလီၤဒၢၣ်ထံဆၢကတီၢ်ဒီး တၢ်မုၢ်မးတဲမုၢ်လီၤယဲၢ်ဘီ တၢ်ဘိခံးလီၤလံဆၢကတီၢ်န့ၣ် လဲၤလီၤဒၢၣ်ထံနၤ. လဲၤလီၤဒၢၣ်ထံဘျီဒီး တဲဝဲဒၣ် မးတဲန့ၣ်နီၤ ပှၤအၢပှၤသီလၢသထ့အပျဲၢ်ဒူၣ်န့ၣ် ပှၤအၢပှၤသီဒူၣ်န့ၣ်ဒၣ် ကွၢ်တၢ်ဒီး ဖုတဘျုးအဒ့မုၣ်ကၠါဒီး ပဘၣ်မၤလၢဖုတဘျုးဒ့မုၣ်ထံနၤ, မ့မ့ၢ်အကစၢ်ဒီးမၤတဘူၣ်ဘၣ်ဒီး ဘၣ်မနုၤဃိလဲၣ် ပၢ်ဒီးဖုကၠီပှၢ်ဒီးဖးအီသံးအဃိန့ၣ်, ကွၢ်တၢ်လၢဖုတဘျုးအဒ့မုၣ် လဲၤလီၤဒၢၣ်အီထံဆၢကတီၢ်န့ၣ် တၢ်တဲဖုတဘျုးန့ၣ် အဒ့မုၣ်တဂၤန့ၣ် အဖိတဂၤ အိၣ်ဒီးအဝၤတဂၤအံၤနီၤ, ဒီးဖိတဂၤဖိသီလီၤနီၤ, တၢ်မးတဲဖုတဘျုးအဒ့မုၣ်န့ၣ် ဒ်သိးအဒ့မုၣ်တဒါမးတဲဝဲ, ဒီးတၢ်ဒိၣ်ထီၣ်သီယံာ်လီၤ တၢ်ဖိတဂၤန့ၣ် တၢ်မုၣ်ကနီၤဖိဒ်သိး မုၣ်ပှၢ်ဖိဒံးလီၤမး တၢ်ဒိၣ်တၢ်ဂ့ၤဒံးလီၤ. ဖဲန့ၣ်ဆၢကတီၢ်န့ၣ် အဝဲလဲၤဒၢၣ်အီထံ လဲၤလီၤဒၢၣ်ထံလၢထံဒၢၣ်အီန့ၣ်, ထံဆၣ်ပူၤထံဒၢၣ်အီပှၤမူလီၤဒီး ထံမူဘိယွၤလီၤသီၣ်တုၤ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 န့ၣ်, အဝဲလဲၤဒၢၣ်ထီၣ်အီထံဒီး ဟဲက့ၤထီၣ်န့ၣ်, ဟဲက့ၤထီၣ်လၢကျဲဒီးပှၤခိးလီၤခိၣ်နွံဂၤဃိးဂၤန့ၣ်, ပှၤခိးလီၤခိၣ်လီၤဒီး မးတဲပှၤဖီတံၢ်လီၤန့ၣ်, လၢပှၤဖီတံၢ်လီၤဒီး ပှၤဖုတဘျုးအဒ့မုၣ်န့ၣ်နီၤ ကိးပသူလံ မၤစၢၤ မၤစၢၤနၤ, လၢမၤစၢၤမၤစၢၤ ဒူသဝီဖိကျါဒုးနၤ တၢ်ကနၣ်ဒီး သဝီတဖျၢၣ်ပူၤ ဒ်သိးတၢ်ဘှ့ၣ်တၢ်ဘီလီၤမး ထီဘိန့ၣ် ဒ်သိးတၢ်ခုၣ်ယုၢ်မုာ်ပၢၤလီၤမး သဝီတဖျၢၣ်န့ၣ်, ဒ်သိးတၢ်ပှၤမ့ၢ်ကိးသီၣ်မၤစၢၤမၤစၢၤန့ၣ်ဒီး အဝဲသ့ၣ်ဖုလီၤဒီးသဝီအံၤလီၤ တဝဲဖဲန့ၣ် တုၤမ့ၢ်လၢတၢ်ကိးသီၣ်မၤစၢၤမၤစၢၤ ပှၤပိာ်မုၣ်ကလုၢ်သီၣ်မၤစၢၤမၤစၢၤလီၤ ဖုတဘျုးဒီး ဖုကၠီပှၢ်ဒီးဖးအီသံးသၢဂၤန့ၣ်ဒုး ကနၣ်နၤ မၤစၢၤမၤစၢၤမတၤလဲၣ် တၢ်ပိာ်မုၣ် ပှၤပိာ်မုၣ်ကလုၢ်သီၣ်အလီၤဂာ်လၢဒ့မုၣ်အီၤလဲၣ် ဖုတဘျုးတဲ ဖုကၠီပှၢ် ကၠီပှၢ်တမ့ၢ်ဘၣ် ပှၤကလုၢ်သီၣ်အလီၤဂာ်လၢဒ့မုၣ်အီၤလဲၣ် ဘျီန့ၣ်တဲဝဲဒၣ် အဝၤတဂၤန့ၣ် ဒ်မ့ၢ်ဖုတဘျုးအယီၤဖးတဂၤန့ၣ် တဲဝဲကၠီ တၢ်လီၤဂာ်လၢနဒ့မုၣ်ဒါကလုၢ်ဃီလဲၣ် လီၤဂာ်ယမါကလုၢ်ဒီးတဲဝဲ အ့ဒီးမ့မ့ၢ်နမါကလုၢ်ဒီး လဲၤစံၣ်လီၤကိးဂၤမး မ့ၢ်လဲၤလိၣ်ကၢ်လီၤ ဖဲန့ၣ်ဆၢကတီၢ်န့ၣ် တဲဝဲဒၣ် ဖုတဘျုးအယီၤဖးန့ၣ် ဟ့ၣ်လီၤဝဲဒၣ်အဖိတဂၤန့ၣ်ဆူ တဲဝဲဖုတဘျုးကၠူပူၤဒီး ဖုတဘျုးပိာ်ထီၣ်ကၠီဝဲဒၣ်အဖိဒိၣ်ခွါဖိတဂၤန့ၣ် ဒီးလဲၤစံၣ်လီၤဒီးလဲၤကွၢ်ဒၣ်အ့ဒၣ်မါဒၣ်တၢ်တဲဝဲဒၣ် အဖျီၣ်ခံဆ့ကၤဒီးတအိၣ်နီတဘ့ၣ်လၢၤတဲဝဲ ဒီးထံတၢၢ်ဒီးလီၤတဲာ်သ့ၣ်ဖးဖဲန့ၣ် ဒီးအဝဲအဝၤစးဒီးမါတမ့ၢ်ဘၣ် မတၤဒူၣ်လီၤ သ့ၣ်ညါဝဲ ဝၤဧၢ မ့ၢ်မတၤဒူၣ်လီၤ ပှၤဒူဖိသဝီဖိနာ်က့တဘျီန့ၣ် ဟဲစံၣ်တုၤနၤ ပှၤတဲဒီးဘၣ်လီၤဖိဒိၣ်မုၣ် ဒီးဒ့မုၣ်ဒါ ဖိဒိၣ်မုၣ်ဒါ ဘၣ်လီၤ ဒီးပှၤတဲဝဲဒၣ် အဝဲကွၢ်ဒီးပှၤညီမ့ၢ်တဲဝဲဒၣ် တမ့ၢ်ဘၣ် ပှၤပိာ်ခွါတဖှဲးနၤ အိၣ်နွံဂၤဃိးဂၤညါ ဟဲဘ့ၣ်လီၤယကူယကၤဒီး ဘ့ၣ်ယကူယကၤဒီး ကမၤဆူၣ်ယၤဒီး ဖီၣ်ဆူၣ်ဒီးတံၢ်လီၤယၤယခိၣ်လံဒီး ယကိးပသူဘျီဒီး မ့ၢ်ဘၣ်တဲနၤ အဝဲသ့ၣ်တဖၣ်စံးယံာ်လီၤနၤ ကိးညါလၢတစံၣ်ကွဲယၤဘၣ် ကိးညါလၢတပံးဘၢယကီၢ်ပူၤဘၣ်နၤ မ့ၢ်ပံးဘၢယကီၢ်ပူၤဒီး မ့ၢ်စံၣ်တွံၢ်လီၤယၤတၢ်ပာ်ဒီးယဘျးဝဲန့ၣ် ဝဲအံၤဒုး ဒီးမ့ၢ်ဘၣ်တဲဘျီန့ၣ် ပှၤအါတံၢ်အါဂၤသဝီတဖျၢၣ်န့ၣ်ဒုး တဲသကိးလံနၤ တၢ်ဝဲဒုး တမ့ၢ်ဘၣ်နၤ တၢ်ပြူထီၣ်တခါဒုး တမ့ၢ်တၢ်ဂ့ၤတၢ်ဝါဘၣ် ဖျီၣ်တၢ်ဟူထီၣ်ဘျီဒီး သဝီသးပှၢ်န့ၣ်ဟဲလီၤလံနၤ တဘျီန့ၣ်ဒုး သဝီသးပှၢ်န့ၣ် ဒိတကျီတၢ်ကျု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 တၢ်တဟါန့ၣ်ဒုး ပှၤဟဲအိၣ်ဖှိၣ်ပီၢ်ပီၢ်န့ၣ် ပှၤတဲသကိးသဝီသးပှၢ်တဲ ပသဝီပူၤဒုး ဘၣ်ဃးလၢတၢ်အၢတၢ်သီလၢပှၤဖီၣ်ဆူၣ်ဖီၣ်ကၠီပှၤပိာ်မုၣ်ပိာ်မၢၤမ့ၢ်ဂ့ၤ, ပှၤဖီၣ်ဆူၣ်ဖီၣ်ကၠီပှၤဖိဒံဖိသၣ်မ့ၢ်ဂ့ၤ, ပှၤမၤအၢမၤသီလိာ်သးမ့ၢ်ဂ့ၤ, တၢ်အ့ၣ်လိာ်ဆိးက့ဒုး ပတလိၣ်ဘၣ်ဘၣ်. ပှၤလၢမ့ၢ်မၤတၢ်တဂၤဂၤဒုး သ့ၣ်ညါဘၣ်ဝဲလီၤ. ကွၢ်သဝီသးပှၢ်ဟ့ၣ်လီၤတၢ်ကလုၢ်တဲာ်တဲာ်လီၤ တဲဝဲဒၣ် အဝဲဒၣ်န့ၣ်ဒုး သဝီသးပှၢ်ဒုးတမ့ၢ်ပှၤန့ၣ် တမ့ၢ်ယိယိဖိဘၣ်နီၤ, သဝီသးပှၢ်န့ၣ်ဒုး အဝဲဒၣ်န့ၣ်ဒုး အကလုၢ်ဒုး အကစၢ်ဒုးတီလီၤ တဲဝဲဒၣ်. အဃိန့ၣ် အသဝီတဖျၢၣ်န့ၣ်အပူၤန့ၣ်နီၤ ပှၤအၢပှၤသီအိၣ်တဘူၣ်ဘၣ်. ပှၤအၢပှၤသီမ့ၢ်အိၣ်န့ၣ် ဘၣ်အိၣ် ဘၣ်လဲၤဆီတလဲဝဲလၢတၢ်လီၢ်တၢ်ကျဲလၢအဒူသဝီအဂၤလီၤနီၤ. တုၤမ့ၢ်လၢသဝီသးပှၢ်တဲလီၤယဲလီၤန့ၣ် ပှၤဘှ့ၣ်လၢကၠီပှၤတဲအၢမ့ၢ်နၤ. အဃိန့ၣ်ဒုး ပှၤလၢအမၤတၢ်ဒုးမ့ၢ်မတၤလဲၣ် ပှၤကဃုသ့ၣ်ညါကဒါက့ၤ မ့ၢ်ဘၣ်ဒုးဒီး ပကဘၣ်သိၣ်က့ၤသီက့ၤန့ၣ် အိၣ်ဖျိးအိၣ်လၢဒူသဝီမတၤလဲၣ်မတၤလီၤဒုး တသ့ၣ်ညါဘၣ်. ပတုၤလၢမ့မ့ၢ်သ့ၣ်ညါဒုး ပဘၣ်ကွၢ်သိၣ်ကစၢၢ်က့ၤနၤ ဝဲဒၣ်အံၤဒုး ဒီးတဲဝဲဒၣ်ပှၤတဒူၣ်န့ၣ် တုၤမ့ၢ်လၢ မၤတၢ်ကၢ်န့ၣ်ဝံၤဘျီန့ၣ် မ့ၢ်ဘၣ်တဲဟါလီၤခီန့ၣ်နီၤ စံၣ်လီၤနၤ, စံၣ်ဘျီဒီးပၢ်ဟဲက့ၤနုာ်သးလၢသဝီပူၤနၤ တဲဝဲဒၣ် သထ့အပျဲၢ်လၢပှၤအၢပှၤသီတဒူၣ်န့ၣ်, ပၢ်ဟဲက့ၤနုာ်သးလၢသဝီလီၤဒီး မၢတဲတဲ တဟါညါကမံသဝီပူၤအီၤ ဝဲတဲ, အဝဲသ့ၣ်တဖၣ်န့ၣ်တဲန့ၣ်, ဒီးပှၤတဲအီၤဒီးမံမး တၢ်သဝီတဖျၢၣ်န့ၣ် သဝီခုၣ်ယမုၢ်ဖၢၣ်သဝီလီၤနီၤ. ပှၤဟဲမံလၢဟံၣ်ဃီနၤတိၢ်လီၤ ပှၤတမှံၤပှၤတပျီၤ ပှၤဒိၣ်န့ၣ်ဟဲမံ, မၢတဲမံမုၢ်ဆ့ၣ်ထီၣ်ဂီၤခီဘျီန့ၣ်, ဖုတဘျုးဒီးကွၢ်လီၤဝဲဒၣ်ဒ့မုၣ်မဲ ဒ့မုၣ်ဧၢနီၤ, ဒ့မုၣ်တၢ်ဧၢ, နဲဒၣ်ဟဲဒုးပှၢ်ကၠီၤကိၢ်တၢ်လၢနဂီၢ်ဃီလဲၣ်နၤ တၢ်အံၤဒုး, ဝါ, ကၠီၤဘၣ်ယိၣ်တၢ်လၢနဂီၢ်နၤအံၤဒုး, ခဲကၢန့ၣ်ဒုး ပှၤထံၣ်ပှၤသ့ၣ်ညါလၢယဒီပုၢ်ဝဲၢ်နၤအဃိန့ၣ်ဒုး ပှၤကမၤသံဘၣ်ဖုးနၤ တၢ်အံၤဒုး, ခဲကၢဒုး တၢ်ကိၢ်တၢ်ဂီၤဘၣ်ထီၣ်ယၤလံမးလဲၣ် တၢ်အံၤဒုး. ဖဲဘျီဒ့မုၣ်တၢ်တဲအီၤဒီးကၠီဒီး ဘၣ်နီတမံၤဂီၢ်ဘၣ်လဲၣ်နီၤ, ဒီးတမ့ၢ်မၤအၢမၤသီကီးပှၤကညီတၢ်နီတမံၤဒီး, ပှၤကဟဲမၤညီယၤဆူၣ်ဆူၣ်ကိၤကိၤ ပှၤကမၤသံညီယၤပတီၢ်ဒုးအိၣ်ယံၤဘၣ်လဲၣ်နီၤ. ဖဲန့ၣ်ဘျီဒုး မ့ၢ်ဘၣ်တဲလၢဖုတဘျုးဒုးတဲဒၣ်ယၤန့ၣ်ဝံၤဘျီန့ၣ် အဝဲန့ၣ် တၢ်လၢအသးပူၤန့ၣ်တူၢ်ဘၣ်ဝဲလီၤနၤ, တညီဘၣ် ဒ့မုၣ်တဂၤဒုး ယဘၣ်ယိၣ်လၢပှၤကမၤသံနၤ. ဖုဘျုးန့ၣ် ဆိကမိၣ်တၢ်ဆၢကတီၢ်န့ၣ် ဖုကၠီပှၢ်တဲအီၤနီၤ, ဒီးဒိၣ်ဖုသိၣ်, တမ့ၢ်ဘၣ်, နဒ့မုၣ်ဂၤဟီဒီး မ့ၢ်ကဲန့ၣ် နက့ၤကိးဝဲလၢနသဝီန့ၣ်မး, မ့ၢ်လဲၤအိၣ်ဒီးနၤမုာ်မုာ်န့ၣ်. ဘျီန့ၣ် ဖုတဘျုးန့ၣ် ဆီဝဲဒၣ်ဒ့မုၣ်ဒါန့ၣ် ဒ့မုၣ်ဒါ, လဲၤအိၣ်ဒီးကၠီလၢကၠီသဝီမး, ဘၣ်မနုၤဃိလဲၣ်န့ၣ် ကၠီသဝီဒီး ကၠီအိၣ်ဖဲန့ၣ်အဃိန့ၣ်, ကၠီတကွၢ်ဟုၣ်နၤချုးကီးတကဲးနီၤ, ကၠီကွၢ်ဟုၣ်ကွၢ်စိာ်နၤချုးကီးဒီး, အဃိန့ၣ် လဲၤအိၣ်ဒီးကၠီမး. ဘျီဒ့မုၣ်တဒါန့ၣ် တဲကၠီ, အကွၢ်တၢ်ကၠီမဲာ်ဒီးတဲကၠီဒီး, အလါ, လဲၤဘၣ်လဲၣ်ဒီး ပအိၣ်ဖဲဖးယံာ်ဖးကၠီလံ အိၣ်ဖဲဖးယံာ်ဖးယီၤလံဒီး, ဟဲအိၣ်ဒီးယဝၤန့ၣ် 4 နံၣ်ဘျဲၣ်လံဒီး အဃိန့ၣ်ဒီး တၢ်တကဲထီၣ်ဒီးသးဒီးပှၤနီတဘျီဒီး ပဒုၣ်ပဒါတအိၣ်နီတဂၤဖဲသဝီတဖျၢၣ်အပူၤဒုး, ဆိကမိၣ်ဒုးဘၣ်နီတမံၤဂီၢ်ယံၤဘၣ်လဲၣ်. ဒီးယဝၤနာ်က့ ကဟးအိၣ်လၢတၢ်လီၢ်တၢ်ကျဲလၢအဂၤဒီး ဟးအိၣ်ဝဲတမုာ်ဂီၢ်ဘၣ်ကၠီ, အဝဲဒၣ်ဒီးအပုၢ်အဝဲၢ် ဟံၣ်ဖိဃီဖိအဆွေအမျိုးနာ်က့ အိၣ်ဖဲခဲလၢာ်လီၤအဃိန့ၣ်ဒုး, လၢယကက့ၤအိၣ်ဒီးနၤအဂီၢ် ယကကွဲအဂီၢ်န့ၣ်နီၤ, လၢအဂီၢ်နာ်က့မ့ၢ်အလဲၤဝဲမုာ်ဧါတမုာ်ဧါဒီး အိၣ်ဒံးတထံၣ်နီၤ, တမံၤတမံၤဒီး ဘၣ်သံကွၢ်ဒံးကီးလၢယဝၤဒံးနီၤ. ဒီးဖုတဘျုးတဲအီၤဒီး ဒ့မုၣ်ဒီး မ့ၢ်ကန့ၣ်ဒီးသ့ၣ်ညါယဘၣ် တၢ်အံၤဒီး မ့ၢ်ဒုးမ့ၢ်က့နၤ, ဘၣ်ဆၣ်နာ်က့ဒီး မၢအိၣ်န့ၣ် မၢနဝၤန့ၣ် မၢကွၢ်ဟုၣ်နၤက့အီၤ, ဒ်သိးတမံၤတမံၤဒီး ဒ်သိး မၢကွၢ်ဟုၣ်ကတီၤနၤလၢအဂ့ၤကတၢၢ်န့ၣ်. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဖုတဘျုးန့ၣ်နီၤ, ကွၢ်ဃီၤဝဲဒၣ်ယီၤဖးမဲာ်တဲဝဲဒၣ်, ယီၤဖးဒါဧၢ, ဒ့ခွါဒါဧၢ, ဝံသးစူၤကွၢ်ဟုၣ်နမါလၢအဂ့ၤကတၢၢ်နီၤ, နမ့ၢ်တလဲၤအိၣ်ဘၣ်လၢ နမ့ၢ်တလဲၤလၢယသဝီန့ၣ်, နမါန့ၣ်ကွၢ်လၢအဂ့ၤကတၢၢ်နီၤ, နဲနာ်က့နကဘၣ်ကွၢ်ထွဲနဟံၣ်ဖိဃီဖိလၢအဂ့ၤကတၢၢ်နီၤ, မၤလၢအဂ့ၤကတၢၢ်, မ့ၢ်တမံၤတမံၤ တမံၤတမံၤန့ၣ်နီၤ, ကိးပသူကိးပတီၤတဲဘၣ် နဒူနသဝီ သဝီသူက့ၤသးပှၢ်သ့ၣ်တဖၣ်, ဒီးနသဝီဖိသ့ၣ်တဖၣ်န့ၣ် တဲဘၣ်ဒ်သိးလၢကွၢ်ဟုၣ်စၢၤနဟံၣ်ဖိဃီဖိန့ၣ်, ခဲကတၢ်ကိၢ်တၢ်ဂီၤကဘၣ်နၤနီၤ. ဖဲမ့ၢ်ဒီးအဒ့ခွါတဒါန့ၣ် တဲဝဲဒၣ် အဝဲကၠီဘၣ်နီတမံၤဘၣ်နၤ, မ့ၢ်ဘၣ်နီတမံၤဘၣ် ပသဝီဒီးတၢ်အ့ၣ်လိာ်ဆိးက့ဒ်သိးကန့ၣ် ပတီၢ်လၢပှၤကဟဲမၤသံပှၤဆူၣ်မဲာ်ကဲၤမဲာ်ပတီၢ်ဒုးတအိၣ်ယံၤဘၣ်နီၤ. ဒီးဖဲန့ၣ်လီၤဒီးဖုတဘျုးဒီး ဖုကၠီပှၢ်ဒီး အဝဲ ဖးအီသံးသၢဂၤန့ၣ်ဒီး က့ၤနီၣ်ထီၣ်လ့ၣ်န့ၣ်ဖျီဒီးဝဲ က့ၤဖျီတကၠိဖိတဲဝဲဒၣ် ကအိၣ်ဘၢၣ်စၢၤ ကအိၣ်လီၤ 1 နၣ်ရံၣ် 2 နၣ်ရံၣ်ဘၢၣ်စၢၤဒံးလီၤနီၤ. ဖဲန့ၣ်ဆၢကတီၢ်န့ၣ် တၢ်တဲဝဲဒၣ်လၢသထ့အပျဲၢ်ဖိလၢအၢသီတဖုန့ၣ်န့ၣ် တၢ်တဒူၣ်န့ၣ်လီၤနၤ. အပှံၢ်ထီၣ်ဝဲဒၣ်ဖးအီသံးဒီးဖုတဘျုးဒီး ဖုကၠီပှၢ်သၢန့ၣ် တကဲလၢၤဘၣ်လံ. အဝဲသ့ၣ်တဖၣ်န့ၣ်ဒုးန့ၣ်နီၤ လၢတဂၤလၢသးပူၤန့ၣ် သူၣ်တမုာ်သးတမုာ် သူၣ်တဂ့ၤသးတဝါနီတစဲးဘၣ် အဝဲသ့ၣ်တဖၣ်န့ၣ်န့ၣ် တဂ့ၤတဝါလၢတူၢ်ဝဲဒၣ်လၢကအဲၣ်ဒိးမၤသံဝဲဒၣ်ဖုတဘျုးဒ့မုၣ်တဒါတဂၤက့လီၤနၤ. ဒီးတၢ်တနံၤညါန့ၣ် ဖုတဘျုးအဒ့မုၣ်တဒါနာ်က့ဒီး တၢ် နဒွးဘၣ်လီၤ တၢ်အိၣ်ဒီးဒံၣ်ဆံးဖိဆံးဒီးဘၣ်လဲၤဆူၣ်ဒၣ် ဘၣ်လဲၤဆူၣ်ဒၣ်ယ့ၣ်နီၤ မ့ၢ်တဲ အဝဲန့ၣ်ဝံထီၣ်ဒီးထံတၢၢ်ဖိဒီးလဲၤဆူၣ်ဒီးတၢ်လၢထံဒၢၣ်အီၤဒီးလံနၤတဘျီန့ၣ် လဲၤဆူၣ်ဒီးတၢ်ဒီးပှၤလဲၤဆူၣ်တၢ်ဒီးအိၣ် တဲဝဲဒၣ်ဖဲန့ၣ်လွံၢ်ဂၤယဲၢ်ဂၤနၤ ပှၤမုၣ်ပှၢ်ဖိဧါ ပှၤမုၣ်ကနီၤဖိဧါ ပှၤဖိသၣ်ခွါဖိဧါဒီး လဲၤဆူၣ်တၢ်အိၣ်ယ့ၣ်လီၤတဲဝဲ တၢ်အိၣ်ဒီးပှၤဒံၣ်ဆံးဖိဆံးအိၣ်ယ့ၣ်လီၤ အဂုၤအဂၤသ့ၣ်နာ်က့တနီၤန့ၣ် လဲၤဆူၣ်တၢ်နီၤ. အဝဲန့ၣ်ဒုးတဲဝဲဒၣ်ဖဲန့ၣ်ဘျီန့ၣ် လဲၤဆူၣ်တၢ်ဃဲဃဲဆၢကတီၢ်န့ၣ်နီၤ ထံၣ်ဒီးလံနၤ ပှၤဟဲလီၤတပိာ်ခွါဟဲလီၤဝဲလီၤလၢလံန့ၣ်တဂၤ ဟဲထီၣ်လၢထံထၣ်လံန့ၣ်တဂၤ ဟဲထီၣ်လၢဟဲလီၤလၢထံခံတဂၤ ဟဲဃီၤလၢကျဲဟဲလီၤလၢပှၤလ့ၣ်ထီၣ်လ့ၣ်လိၤကျဲန့ၣ် ဟဲလီၤဖဲန့ၣ်ခံဂၤသၢဂၤ ဟဲတုၤညီဝဲဒၣ်ဖဲတဲဝဲဒၣ် ဖုတဘျုးအဒ့မုၣ်တဒါန့ၣ်အိၣ်န့ၣ် ဟဲကၠီၤထီၣ်ဝဲဒၣ် အဝဲဖုတဘျုးဒ့မုၣ်တဒါန့ၣ် လၢကၠီၤထီၣ်ဝဲဘျီဒီး တဝံထီၣ်န့ၣ် ကံတွံဝဲန့ၣ် ဝ့ၢ်တဘျီန့ၣ်ဒုးတဲဝဲဒၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး က့ၤထီၣ်လၢသဝီပူၤန့ၣ် တဲဘၣ်လံနၤ ဒိတကျီတၢ်ကျိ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 ဝဲတဲ ဝ့ၢ် ပှၤကံၣ်ကၠီဝဲဒၣ် ဒ့မုၣ်ဒါလံ ပှၤကံၣ်ကၠီဝဲဒၣ် ဖိဒိၣ်မုၣ်နီၢ်မုၣ်ဒါလံဘၣ်တဲ ဝ့ၢ်တဘျီန့ၣ်ဒုး ပှၤကိးပသူဒီး ဝ့ၢ်မ့ၢ်အဝၤဒုးတဘျီန့ၣ်ဒုး ကၠီဒီးဖိခွါတဂၤ ကၠီကနၤ ဖုလီၤကၠီ မ့ၢ်မတၤအၢမတၤသီညီတဒူၣ်လဲၣ်, တဘျီန့ၣ် အဝဲနာ်က့န့ၣ် လဲၤစံၣ်ထီၣ်လၢအကစၢ်မိၢ်ဟံၣ်န့ၣ် တၢ်အိၣ်ဖဲနာ်က့အဝဲန့ၣ်နီၤ, အိၣ်ဒီးအမိၢ်ဒီးအပၢ်ဒီးအပုၢ်ဒီးအဝဲၢ်လီၤ. တဲဘၣ်အမိၢ်အပၢ်အပုၢ်အဝဲၢ်န့ၣ် ကလူၤဂ့ၤယဒ့မုၣ် ယကလူၤဂ့ၤယမါလီၤတဲဝဲ. ဒီးအဝဲသ့ၣ်တဖၣ်န့ၣ် သဝီသူၣ်က့သးပှၢ်န့ၣ် ထုးထီၣ်ဒီးကျိဒီးဝၣ်န့ၣ် ဒီးဘၣ်တဒီးဃဲဒီးဘီဒီးနးန့ၣ် လဲၤလူၤဝဲဒၣ်န့ၣ် ပှၤတဲစံၣ်လီၤဆူလါခီလၢကျဲဟဲထီၣ်တကပၤန့ၣ် ပှၤလဲၤစံၣ်လူၤလီၤနၤ အဝၤဒ်လူၤအီၤလဲၤလိၤ, အဝၤလူၤမးလူၤ လူၤမးလူၤ လူၤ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 န့ၣ် ပှၤတဲပှၤတထံၣ်လၢၤဘၣ်နၤ အမါဒၣ်လဲၤဖျိဖဲလဲၣ်သ့ၣ်ညါလၢၤဘၣ်. အဝဲလူၤလီၤနၤ, ဒီးလ့ၣ်တဘျီန့ၣ်ဒီး ပှၤဒူဖိသဝီဖိန့ၣ် လူၤစၢၤအီၤနၤ, ပှၤလူၤစၢၤဒီးပှၤတထံၣ်လၢၤဘၣ်နၤ အဒ့မုၣ်တဂၤ, ဒီးပှၤတဒူၣ်မ့ၢ်လဲၤဖျိညီဖဲလဲၣ်ဖဲလဲၣ် ပှၤတဲအၢ, တမ့ၢ်လၢဖျိယံၤယံၤတဘၣ် ကအိၣ်ဖဲပှၢ်ပူၤသ့ၣ်ဖဲတၢ်ကပီၤတၢ်ကပၤဖဲလီၤနၤ, ပှၤသဝီဖိသ့ၣ်တဖၣ်လူၤဃု လူၤဃုနီၤ. မ့မ့ၢ်လၢအဝၤဒ်ဒီးလ့ၣ်န့ၣ် စံၣ်လူၤလီၤကျဲလီၤနၤ, တဘျီန့ၣ် စံၣ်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 လူၤကျဲန့ၣ် လဲၤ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 လူၤဖးယံၤန့ၣ်, တထံၣ်ဘၣ်နၤ, တထံၣ်အမါလီၤန့ၣ် ကၢကဒါအခိၣ် ဟဲက့ၤကဒါကဒီး, ဟဲက့ၤကဒါလီၤ ဟဲက့ၤတုၤလၢသဝီလီၤန့ၣ် တဲဘၣ် ပှၤတဲအဟဲက့ၤသံကွၢ်ပှၤညီ သုထံၣ်ယမါဧါ ပှၤတဲ. အဝဲတဲဘျီဒီး ပှၤတဲလၢအၢ နမါဒ်ပှၤတထံၣ်ဘၣ်, တမ့ၢ်ဘၣ်ဒီးလဲၤလိၣ်က့ၤဖျီ, ဒီးဖိဒိၣ်မုၣ်ဒါဂၤလဲၤက့ၤဖျီ, ဒ့မုၣ်ဒါဂၤ, ဒီးပှၤတဲဒီးသ့ၣ်ညါလၢၤဘၣ်, တၢ်အံၤဒီးတဘျီညါဒီးအဝၤဒ်သူၣ်ကိၢ်သးဂီၤလၢတၢ်သူၣ်ဘၣ်ဒိသးဘၣ်ဒိပူၤဒီး ပှၤသူၣ်ကိၢ်သးဂီၤဝဲဒၣ်လီၤ. မ့မ့ၢ်လၢသထ့အပျဲၢ်တဒူၣ်န့ၣ်ဒီး တုၤလၢကဂီၤန့ၢ်ဝဲဒၣ်ဖုတဘျုးအဒ့မုၣ်တဒါဝံၤဘျီမး နကွၢ်က့ၤယၤ, ကျဲၤဝဲကးကးန့ၣ် တဲဝဲဒၣ်တဖှဲးန့ၣ်, မၤဆူၣ်မၤစီးဝဲလီၤနၤ. ပှၤတဒူၣ်န့ၣ်ဒုး ပှၤအၢနီၢ်ကီၢ် တဲဝဲဒၣ် ပှၤအၢတဲာ်ကီၢ်န့ၣ်, ပှၤအၢတဲာ်ကီၢ်ဒီးတၢ်ယါန့ၣ်လီၤနၤ, မၤဆူၣ်မၤစီးဝဲဘျီန့ၣ် တဲဝဲဒၣ်လၢတၢ်တနၤန့ၣ်န့ၣ်, မၤဝဲဒီဖှဲးဝံၤဘျီဒီး မ့ၢ်တဲမၤဆူၣ်မၤစီးဝဲကိးဒံနီၢ်ဒဲးလီၤန့ၣ်, ဟဲက့ၤဆှၢဝဲဒၣ်နၤ, ဟဲက့ၤဆှၢဝဲဒၣ်လၢ တဲဝဲဒၣ်အဟံၣ်န့ၣ် လၢတၢ်ပိာ်မုၣ်ဂၤန့ၣ် လၢတၢ်ပိာ်မုၣ်ဂၤန့ၣ်အဟံၣ်န့ၣ်နၤ, လၢဖုတဘျုးဒ့မုၣ်ဂၤန့ၣ်အဟံၣ်န့ၣ် ဟဲက့ၤဆှၢဝဲတုၤဖဲဟံၣ်ပူၤလီၤဒီး မ့ၢ်တဲဟဲက့ၤထီၣ်ဖဲဟံၣ်ပူၤန့ၣ်, လၢတၢ်တဖှဲးန့ၣ်အီၤ, သထ့အပျဲၢ်ဒူၣ်န့ၣ် ဟဲထီၣ်တုၤဖဲဟံၣ်ပူၤဒၣ်ရဲၣ်န့ၣ်, အဝဲသ့ၣ်တဖၣ်န့ၣ်ဒုး ဆဲးသံဝဲဒၣ်တဲဝဲဒၣ် တၢ်ပိာ်ဖုတဘျုးအဒ့မုၣ်ဂၤန့ၣ်အဝၤန့ၣ်, ဆဲးသံဝဲဒၣ်ဒီးဒီန့ၣ် ဆဲးသံလီၤ ကိးထီၣ်တဲဝဲကိာ်ဘိလီၤဒီး မၤသံဝဲဒၣ်ဒီး ဖုတဘျုးဒ့မုၣ်ဂၤန့ၣ်က့တဲဝဲ, မၤသံဝဲ မၤသံဝဲဒၣ်ဒီးအဖိသၣ်ဒီးအဖိတဂၤန့ၣ်ဒံး ဖဲန့ၣ်ဘျီဒုး ပှၢ်တၢ်နံၤအံၤန့ၣ် တၢ်ပြူထီၣ်လံနၤ, ဖဲသဝီတဖျၢၣ်န့ၣ်အပူၤဒုး ပှၢ်ပှၤကိးပသူကိးပတီၤပှၤတဲ, တၢ်သီၣ်ပြူထီၣ်ယါ တၢ်သီၣ်တခါဒုး တမ့ၢ်တၢ်သီၣ်ယိလၢၤဘၣ်နၤ, ပှၤလုၢ်သီၣ်သ့ၣ်တဖၣ်ဒုး လီၤဂာ်လၢပှၤကမၤသံတၢ်ကလုၢ်လဲၣ် ပှၤတဲ. ဖဲလီၤဒီးပှၤဒိတကျီတၢ်သဝီသးပှၢ်န့ၣ် ဖုလီၤလၢသဝီသးပှၢ်ဖုလီၤလီၤ, သထ့အပျဲၢ်ဒူၣ်နာ်က့ဒုး ထုးထီၣ်ကျိထုးထီၣ်ဝၣ်န့ၣ် ခးကျိခးဝၣ်အံၤလီၤ တဲဝဲဒၣ်တဘျီန့ၣ် ခးကျိခးဝၣ်နီၤ, တဘျီန့ၣ် ပှၢ်သဝီသးပှၢ်န့ၣ်အလးဒီးပှၤကၢ်ဟ့ၣ်လီၤနၤ ခးလီၤအံၤလီၤ, ဘျီန့ၣ် ကံဝဲန့ၣ် မ့ၢ်သထ့ပျဲၢ်ဖိဒူၣ်န့ၣ် မၤသံမၤဝီတၢ်ဝံၤလီၤ က့ၤကံၣ်န့ၣ် က့ၤကံၣ်ဘျီန့ၣ်နီၤ, မ့ၢ်ဘၣ်တဲလၢ ဖုကၠီပှၢ်ဒီး ဖုတဘျုးဒီးဖးအီသံးသၢဂၤန့ၣ်ဒုး နၢ်ဟူဘၣ်က့ၤတၢ်ကစီၣ်နၤ အဝဲသ့ၣ်ဒုးက့ၤတုၤလၢအဟံၣ်အဃီလံနီၤ, ဖုတဘျုးန့ၣ် ဟဲက့ၤတုၤလၢအသဝီလံ. နၢ်ဟူထီၣ်ကဒါဒီးလၢအဒ့မုၣ်တဂၤဒီးသံ, ပှၤတဲပှၤမၤသံအဒ့မုၣ်လံ. အဒ့မုၣ်န့ၣ် ပှၤသွဲၣ်အကိာ်ဘိအယီၤဖးန့ၣ် ပှၤသွဲၣ်အကိာ်ဘိ အဖိခွါဖိဆံးဆံးဖိ အဖိဒိၣ်ခွါဆံးဆံးဖိ အနာ်က့န့ၣ်နာ်က့ ပှၤမၤသံယံလီၤ. ဝ့ၢ်တဘျီန့ၣ် ဖုတဘျုးတဘျီန့ၣ်ဒုးတူၢ်ဘၣ်ဒၣ်လံနၤ, ဆ့ၣ်နီၤဟီၣ်ဟ့သးတဲဝဲ ဆ့ၣ်နီၤဟီၣ်ဟ့သးဘျီန့ၣ်နီၤ, ပဘၣ်တဲလၢဖးအီသံးဒုး အဝဲတူၢ်ဘၣ်တမုာ်ယံၤဘၣ်, ဖးအီသံးတဲဘၣ်ဖုတဘျုးန့ၣ် ဒီးဖုဧၢ, နတၢ်တူၢ်ဘၣ်ဟးဒုးလီၤဂာ်မးဒ်သိးယတၢ်တူၢ်ဘၣ်လီၤမးလဲၣ်. အဃိန့ၣ်ဒုး ပကဘၣ်မၤက့ၤဒ်လဲၣ်နီၤ, ဒ်သိးတမံၤတမံၤဒုးလၢပှၤမၤတၢ်ဒူၣ်အံၤဒုး ပကဘၣ်လူၤဃုသ့ၣ်ညါအဂ့ၢ်နီၤ, ပကဘၣ်လူၤဃုသ့ၣ်ညါအဂ့ၢ်, ပဃုသ့ၣ်ညါမ့ၢ်ဘၣ်ဒုး ပဖီၣ်တံၢ်မ့ၢ်န့ၢ်တဂၤဒုး ပစံးအီၤဒုး ကပီၢ်ထီၣ်ခဲလၢာ်လီၤ မတၤမတၤဒုး. ဒီးတၢ်တဲဝဲဒၣ်ဖဲန့ၣ်န့ၣ်နီၤ, လၢတဲဝဲဖုတဘျုးအဒ့မုၣ်သဝီဖဲန့ၣ် သဝီသးပှၢ်န့ၣ် ခးပှၤညီဒီးဘီကၢ်န့ၣ်နီၤ, မ့ၢ်တဲနၤခးလိာ်သးယၤခးလိာ်သးန့ၣ်, တဲဝဲဒၣ်ဖဲန့ၣ်န့ၣ် သဝီသးပှၢ်န့ၣ် ခးပှၤညီန့ၣ် ဘၣ်ဝဲဒၣ်တဂၤခံဂၤအံၤနီၤ, ပှၤဘၣ်တဂၤခံဂၤန့ၣ် နာ်က့ဒုး တဲဝဲဒၣ်တရံးဖိဘီကၢ်တရံးဖိချံန့ၣ်ဒုး ဘၣ်ပှၤညီဒုး ကဘၣ်တဘျုးတိၢ်ညါက့ၤနီၤ, တဲဝဲတဂၤခံဂၤန့ၣ်ဒုး အဃိန့ၣ် အဝဲသ့ၣ်တဖၣ်နာ်က့ဒုး စံၣ်ဖဲဘၣ်ဆၢကတီၢ်ဒုး စံၣ်ကဲဝဲအ့စ့လီၤန့ၣ် တဲဝဲဒၣ်, ဘၣ်ဆၣ်နာ်က့နီၤ, တုၤမ့ၢ်လၢက့ၤတုၤလၢအဒူအသဝီလီၤဒုး ဘၣ်ဒီးကျိဒၣ်ကျိချံနုာ်လီၤတအိၣ်ပူၤယါန့ၣ်နီၤ, အဝဲသ့ၣ်တဖၣ်န့ၣ်ဒုးန့ၣ် တနီၤဒုးဆိးက့ဆါဘီထီၣ်နၤ. ဖဲန့ၣ်ဆၢကတီၢ်န့ၣ် ဖုတဘျုးဒီး ဖးအီသံးဒီး ဖုကၠီပှၢ်သၢဂၤန့ၣ် လူၤဃုသ့ၣ်ညါက့ၤတၢ်ဂ့ၢ်တၢ်ကျိၤနၤ, လူၤဃုသ့ၣ်ညါက့ၤဒၣ်တၢ်ဂ့ၢ်တၢ်ကျိၤဃဲဃဲဘျီန့ၣ် တဲဝဲဒၣ် ဖဲဖုတဘျုးအသဝီကစၢ်သဝီပူၤန့ၣ်နီၤ ပှၢ်တဲဝဲတၢ်ပိာ်ခွါဖဲန့ၣ်တဂၤက့နၤ, တၢ်ပိာ်ခွါတဂၤန့ၣ်နီၤ, အဝဲဒၣ်န့ၣ်ဒုး ဖဲပှၤလဲၤမၤသံဝဲဒၣ်ဖုတဘျုးအဒ့မုၣ်အကျါန့ၣ် အဝဲပၣ်ဃုာ်ယဲၢ်နၤဧၢ တဲဝဲ, ပှၤန့ၣ်ဒုး မ့ၢ်ဘၣ်တဲန့ၣ် ဘၣ်ဝဲဒၣ်ဒီးဘီးကၢ်ချံတတိၢ်အံၤနီၤ, ဘၣ်ဒီးကျိချံဖဲန့ၣ်တတိၢ်နီၤ တဲဝဲဒၣ်. ဘၣ်ဒီးကျိချံဖဲန့ၣ် အကပၤန့ၣ်ဒုး ဖျိနုာ်လီၤလၢအကိာ်ပူၤယါန့ၣ်နီၤ ကျိချံတအိၣ်န့ၣ်. ဟဲက့ၤလီၤဒီး ပှၢ်တူၢ်ဘၣ်ဒီးအဆိးက့ဆါဘီထီၣ်ဒီးမၤတပ့ၢ်ဘၣ်နၤ. ဖဲန့ၣ်ဆၢကတီၢ်န့ၣ် ဖုတဘျုးနၤ ဆိကမိၣ်နၤ, သဝီတဖျၢၣ်အပူၤဒီး ပှၤအါဒံအါဂၤဒီး မ့ၢ်တဲပှၤလဲၤထီၣ်က့ၤလီၤပ့ၤနၤ, ဒီးတၢ်နံၤညါယထံၣ်ညီပှၤတဂၤ ဟးဝဲတကဲလၢၤလဲၤလိာ်ယၤလဲၣ်. ဖုဘျုးဃုသ့ၣ်ညါတၢ်ဂ့ၢ်တၢ်ကျိၤဃဲဃဲ အါ ပှၤအံၤပၣ်ဃုာ်ဝဲ ပှၤမၤသံဒ့မုၣ်ကျါပှၤအံၤပၣ်ဝဲနၤ တဘျီအံၤန့ၣ်နီၤ ဖုတဘျုးဒီးဝၢ်ဃီၤသွါတဝဲ လဲၤညါထီရီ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 ဒီး ပိာ်အါတတဲအါဘၣ် လဲၤကၠီထုးထီၣ်ပှၤဖးန့ၣ်နီၤ. လၢပှၤလဲၤမၤသံဝဲဒၣ်ဒ့မုၣ်ကျါပၣ်တဂၤန့ၣ် ဖုတဘျုးယူထုးလီၤလၢဃီတိၤလိၤန့ၣ် ကျီကျီကျီ ခိၣ်သၣ်ဃံဘၣ်လီၤဖျးဒီးဃီသွါန့ၣ် ကျီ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  ဖုတဘျုးယူထုးလီၤဖဲတဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တဲအၢဒီးဖုတဘျုး နမၤန့ၣ်သ့ဝဲလဲၣ် နဘၣ်လဲၤမၤညီပှၤကန့ၣ်ကန့ၣ်ကန့ၣ်သ့ဝဲလဲၣ်လၢ်. ဖုတဘျုးတဲဝဲ သုဘှံးဘှါန့ၣ် သီၣ်ရ့သီၣ်ရ့, သုတသ့ၣ်ညါတၢ်ဂ့ၢ်တၢ်ကျိၤနီတမံၤဘၣ်. ယဒ့မုၣ်ဘၣ်သံဒီတဂၤညါ, သုတဒူၣ်န့ၣ် သီထီၣ်ဂၤန့ၣ် သုသီၣ်မဘူၣ်ယၤ လဲၤမၤသံသုဒီဒီး. ဖုတဘျုးဃးထီၣ်ထံၣ်န့ၣ်ဒုး ဆူၣ်တံၢ်ဖဲန့ၣ်န့ၣ်. ဖဲလီၤန့ၣ် ဖုတဘျုးန့ၣ် ကဲတံၢ်ထီၣ်ပှၤန့ၣ် ဘၣ်ဘၣ်နၤတဲဝဲဒၣ်. ကဲတံၢ်ထီၣ်စုဒ့ခီၣ်ဒ့ဘၣ်ဘၣ် မ့ၢ်ပှၤတဂၤန့ၣ် အဖိအမါသ့ၣ်တဖၣ်န့ၣ်ဒုး ဟဲဟီၣ်ဟဲဃ့ဝံသးစူၤဝဲဒၣ်ဖုတဘျုး ဟဲဘါလီၤဖုတဘျုးတဲ ဒီးဖုတဘျုးဧၢ ဝံသးစူၤလီၤဒီး ယဝၤန့ၣ် မ့ၢ်မၤကမူၤမၤကဘၣ်နမၢ်မးနၤ ကီမတၤလဲၣ် တထံၣ်မးမၤကမူၤမၤကဘၣ်မးနၤတၢ်နီတမံၤဒီး မ့ၢ်မၤကမူၤမၤကဘၣ်နၤတမံၤမံၤန့ၣ် ဝံသးစူၤဘၣ်အီၤနီၤ. ဖုတဘျုးတဲအီၤ ဟ့ၣ် နတဘၣ်ဃူဘၣ်ဃးသုဘၣ်. နမါန့ၣ်မါအိၣ်လၢလီၢ်, ဖိန့ၣ်ဖိအိၣ်လၢလီၢ်က့ၤကွံာ်, နဝၤန့ၣ်နဝၤသးသးလီၤ ဟဲစိာ်ပ့ၤပိာ်ရ့ၣ် အကမၣ်သုအဲၣ်ဒိးသံဧါ. ပှၤလံၤန့ၣ်တပှဲၤကဲထီၣ်က့ၤက့ၤစံၣ်တၢ်တဲဝဲ ဖုဘၣ်ဖဲလီၤ ဖုကၠီပှၢ်န့ၣ်ဒုး မၤန့ၢ်ဒီးတဲဝဲဒၣ်ထးလူတဘိလၢဂီၤဂီၤတဘိန့ၣ်, မၤကိၢ်ထီၣ်ထးလူတဘိဂီၤတုၤကဒါန့ၣ်, ပှၤကွၢ်တဲဝဲဒၣ်ဒီးပှၤဖးန့ၣ် မဲာ်သၣ်နံၤမိၢ်လံ မိၢ်လံ, ဖးအီၣ်သ့ဒုး အိၣ်လၢတၢ်ဟပၤန့ၣ် တၢ်အဝဲ မ့ၢ်အီၣ်ဘၣ်သ့တကွံာ်တကွံာ်န့ၣ် တူၢ်ဘၣ်မုာ်လီၤ. ဖုတဘျုးဟ့ၣ်လီၤပျၢ်သ့တဂၤလၢ်န့ၣ် အဝဲအီလီၤတကွၢ်တခွံးလီၤ, တအါဘၣ်, တခွးလၢဘၣ်ခွးတဲဝဲ ထံခွးတဖျၢၣ်န့ၣ်ဒုး သ့ပှဲၤထးတခွးန့ၣ် အီလီၤတခွးလၢဘၣ်ဂီၢ်ပြးန့ၣ် ကွၢ်တၢ်ဃဲဃဲနၤ, ဟဲကွၢ်ဒီးပှၤတဂၤဒီး နတဘၢဘၢန့ၣ်ဧါနၤ, ဖးအီၣ်သ့ဆိကမိၣ်လၢသးပူၤနၤ နတဘၢဘၢနၤ, နဆ့မၢညီလဲၣ် နတဘၢဘၢနၤဒုး နတညီဝဲ ဆိကမိၣ်သးဒုး ဘၣ်ထိဘၣ်နၤတထံၣ်တၢ်နၤဒုး နမဲာ်သၣ်တဘ့ၣ်ဒုး အိၣ်ညါပှ့ၤလုာ်ကကယၤ နမၤထိတထံၣ်တဂၤမုာ်နၤ. ဖဲန့ၣ်ဘျီဒုးနီၤ ဖုတဘျုးဒုးကဲတံၢ်ထီၣ်ပှၤစုဒ့ခီၣ်ဒ့ဘၣ်ဘၣ်န့ၣ်, မ့ၢ်ဖုကၠီပှၢ်ဒီး ဒိးလီၤဒီး တဲဝဲထးလူတဘိန့ၣ် သၣ်အူထီၣ်ဝဲဒၣ်ဂီၤတၢ်ကနၣ်ဘျီန့ၣ် ဟဲဃီၤလံနၤ. ဟဲဃီၤန့ၣ် ဟဲဃီၤဝဲဒၣ်တုၤလၢဖုတဘျုးကပၤလီၤတဲအံၤ, ဒိၣ်ဖု ပှၤအံၤနသံကွၢ်တၢ်မ့ၢ်တကျၢၤဘၣ်န့ၣ်နီၤ, ဆွံနုာ်ခံပူၤန့ၣ်, ဆွံနုာ်ဒီးထးလူဂီၤတဘိန့ၣ်, တချုးလၢနဆွံနုာ်ဘၣ်ဒီးကဘၣ်တဲဝဲဒၣ်ဟီ, မ့ၢ်တတဲဘၣ်န့ၣ် ဆွံနုာ်ဒီးဖဲန့ၣ်, ဝ့ၢ် လၢန့ၣ်တဂၤဒီးတၢ်ပျံၤထီၣ်ဝဲသု ထးလူတဘိန့ၣ် အခိၣ်ဂီၤကၠီကနၣ်, ပှၤမၤကဲဒီး ပှၤမၤကိၢ်ထီၣ်ဂီၤကၠီကနၣ်ဒီး, ဖဲလီၤန့ၣ် ဖုတဘျုးဖီၣ်ထီၣ်ထးလူတဘိဘၣ်ဘၣ်န့ၣ် တဲဝဲဒၣ် ဘ့ၣ်လီၤဖျီၣ်ခံ, ဘ့ၣ်လီၤဖျီၣ်ခံ, နမၤနီၤ, နမ့ၢ်တတဲဒၣ်ဘၣ်ဒီး အဃီနုာ်ခံပူၤဝဲဒၣ် ဝ့ၢ် လၢဝဲဒၣ်ဒုးပၢဝဲသးဝဲသ့ၣ်နၤ, ထးလူတဘိဂီၤကၠီကနၣ်ဒီး မၤတပ့ၢ်ဘၣ်ဝဲဒီး, ပှၢ်ဝဲကွၢ်ထီၣ်ဝဲဒၣ် ဖုတဘျုးမဲာ်တဲ, ယကတဲနၤ ယကတဲနၤ, ပှၢ်ချ့ယုၢ်ကနၣ်တဘျီန့ၣ်ဒုး, ယကတဲနၤဝံသးစူၤလီၤ, ဖုတဘျုးဝံသးစူၤလီၤ, မၤဂီၢ်တဂ့ၤနီၤ, တၢ်ခါဒုးမ့ၢ်မၤသံယၤဒုး မၤသံအီၤနာ်က့ တၢ်ခါဒုးမၤဂီၢ်တဂ့ၤနၤ, ယကိးတပ့ၢ်ဘၣ်တၢ်ခါဒုး, ဖဲန့ၣ်ဘျီဒုး ပှၢ်ဝဲဒၣ်န့ၣ်ဒုး တဲစၢၤဖုတဘျုးန့ၣ်, တမ့ၢ်ဒ်ပှၤဂုၤပှၤဂၤဘၣ်, ပှၤလၢအမၢယမၤသံဝဲဒၣ်နဒ့မုၣ်န့ၣ်နီၤ, မ့ၢ်ဒၣ်သထ့တဂၤန့ၣ် တကးဒံးဘၣ်န့ၣ်နီၤ, ဖုသ့ၣ်ဘ့ၣ်အိၣ်တဂၤဒ်နီၤ, ဖုသ့ၣ်ဘ့ၣ်တဂၤန့ၣ် လၢပှၤသိးပှၤကျါန့ၣ် ပၣ်ဃုာ်ဝဲဒၣ်, ဘၣ်မနုၤဃိလဲၣ်န့ၣ် ဖုသ့ၣ်ဘ့ၣ်န့ၣ် အဲၣ်ဒိးမၤသံနၤတကဲလၢၤဘၣ်လံ. ခီဖျိလၢနအိၣ်ဝဲဒၣ်ဒီးနသရၣ်ဖးဒိၣ် နသကိးဒံးတဂၤလၢသရၣ်သးဃိန့ၣ် ခီဖျိလၢသရၣ်သးဃိအိၣ်ဒီးနၤအဃိန့ၣ် သုဒီသကိးသ့ၣ်တကးဒံးဘၣ် ဖုကၠီပှၢ်မ့ၢ်ဂ့ၤ, သရၣ်သးဃိမ့ၢ်ဂ့ၤ, ဒီးနၤမ့ၢ်ဂ့ၤ, ဒီးနသကိးအဝဲခံဂၤန့ၣ်န့ၣ် ခီဖျိလၢသုအိၣ်ဖဲန့ၣ်အဃိန့ၣ် သရၣ်ဖးဒိၣ်န့ၣ်န့ၣ် မၤနၤန့ၣ်တညီဘၣ် ဘၣ်မနုၤဃိလဲၣ်. အဝဲကွၢ်ဒၣ်ခီဖျိလၢနအိၣ်ဝဲဒၣ်ဒီး တၢ်အူတၢ်ပီသရၣ်ဖးဒိၣ်သရၣ်သးဃိအဃိန့ၣ် အဝဲမၤတဘူၣ်ဘၣ် ခီဖျိလၢအဝဲထံၣ်ဝဲဒၣ်သကိးဖိလၢ ဟဲက့ၤကဒါဟၢဖၢ ပူလူထီၣ်တုၤလၢဟၢဖၢသဲးဖးခွးလီၤတဲာ်ဒီးတဘ့ၣ်လီၤခီဒီး နီၢ်မုၢ်နီၢ်တၢၤဒီးဃီမုၢ်ဃီသၣ်ခိၣ်မုၢ်ခိၣ်သူဘျီန့ၣ် သရၣ်န့ၣ် ကယါဝဲဒၣ် ကယါဝဲကမၤသံနၤဖဲန့ၣ်အဂီၢ်န့ၣ် မၤတညီဘၣ်. ဘၣ်ဆၣ်သနာ်က့ ဖုသ့ၣ်ဘ့ၣ်န့ၣ်ဒုးတညီဘၣ်နၤ အဝဲဒၣ်န့ၣ်ဒုး ထီဘိန့ၣ်ဒုး အတၢ်တီတၢ်ရဲၣ်တၢ်ကျဲၤအိၣ်လၢကမၤသံဝဲဒၣ်သုဒီသကိးသ့ၣ်တဖၣ်န့ၣ်လီၤနီၤ. ဖဲလီၤဒုးဖုတဘျုးတဲအီၤဒီး မ့ၢ်ကန့ၣ်ခီဒုး ယပျဲပူနၤသ့ဒံး မ့မ့ၢ်နၤဒုး မ့ၢ်ကဲခီန့ၣ် နသကိးလၢလဲၤမၤသံယဒ့မုၣ်န့ၣ် နာ်က့တဲယၤတီတီနီၤ. ပှၤမၤယဒ့မုၣ်န့ၣ် နပာ်ယၤ, ပှၤမၤဆူၣ်မၤကၠီၤန့ၣ် ပှၤမၤဆူၣ်မၤကၠီၤဒံးဧါ, တဲယၤတၢ်ခဲလၢာ်ခဲဆ့မ့ၢ်တီ. ဝ့ၢ် တဘျီန့ၣ်အဝဲတဲနီၤ, တမ့ၢ်ဘၣ်. ဘၣ်ဃးလၢပှၤမၤဒ့မုၣ်ဒီး ပှၤမၤဆူၣ်မၤကၠီၤဒီး ပှၤဖီၣ်ဆူၣ်ဖီၣ်ကၠီၤဝံၤမး ပှၤမၤသံအီၤမး, ဘၣ်ဆၣ်နာ်က့ မ့မ့ၢ်ယၤဒုးတပာ်ဘၣ်တဲနၤတီတီလီၤ. ဘၣ်ဃးလၢအဂၤဒၣ်န့ၣ်ဒုး မၤဝဲကိးဒံနီၢ်ဒဲးလီၤ, မ့မ့ၢ်ယၤဒုးယတမၤဘၣ်နီၤ, တၢ်ကန့ၣ်ဒုး နဒ့မုၣ်န့ၣ် ယတမၤအီၤဘၣ်နီၤ, ယတဖီၣ်ဆူၣ် ယတမၤနီတစဲးဘၣ်. ဘၣ်ဆၣ်နာ်က့ဒုးလၢပှၤလဲၤထီၣ်မၤသံတၢ်ဟါန့ၣ်အီၤဒုး လၢပှၤကျါန့ၣ် ယပၣ်ဃုာ်နီၤ. တကးတဘၣ်က့ၤလၢဟံၣ်ဃီ ပှၤမၤသံတၢ်န့ၣ် အဝဲန့ၣ်မ့ၢ်ဘၣ်တဲန့ၣ်နီၤ. တဲစၢၤဝဲဒၣ်ဖုတဘျုးလံသိးလၢပှၤမၤသံတၢ်မတၤမတၤ, ဒီးဖဲန့ၣ်အကျါန့ၣ် တဲဝဲဒၣ်ပၣ်ဃုာ်ဝဲဒၣ်ဒီး ဖုသ့ၣ်ဘ့ၣ်အလံၤခွါတဂၤနီၤ. ဖုသ့ၣ်ဘ့ၣ်အလံၤခွါတဂၤနာ်က့ ပၣ်ဃုာ်ဝဲဒၣ်ဖဲန့ၣ်အဃိန့ၣ် အဝဲဒၣ်န့ၣ်နီၤ မ့ၢ်ဘၣ်တဲန့ၣ် အၢကတၢၢ်လၢပှၤသဝီကျါန့ၣ်, မ့ၢ်ဝဲဒၣ်လၢအဝဲဒၣ်န့ၣ် အၢကတၢၢ်လီၤ. အဃိန့ၣ်န့ၣ်နီၤ ဖုတဘျုး ယတဲနၤတၢ်ကါမ့ၢ်ဝံၤဒီး ယဘၣ်သ့ၣ်သ့ၣ်ဒုး ဘၣ်သ့ၣ်သ့ၣ်န့ၣ်မ့ၢ် ယဆိကမိၣ်န့ၣ်ဒုး အဝဲသ့ၣ်တဖၣ်တယံာ်ဘၣ်န့ၣ် ကဟဲဖဲယသဝီနီၤ, ကဟဲကဒါဆူယအိၣ်အဃိန့ၣ်နီၤ. အဃိန့ၣ် ယဲနာ်က့ဒုး ယဘၣ်ပလီၢ်ယသးဘၣ်ယိၣ်လၢ ယမ့ၢ်ပိာ်အခံန့ၣ်ဒုးသ့, ဘၣ်ဆၣ်နာ်က့ဒုး ယကတဲလၢယတပိာ်အခံလၢၤဘၣ်. ဘၣ်ဆၣ်သနာ်က့ ဖုတဘျုးဧၢ, ယလိၣ်ဘၣ်တၢ်မၤစၢၤလၢနကအိၣ်ဃူယၤဒီးနကမၤစၢၤယၤလီၤနီၤ. ပှၤတဒူၣ်န့ၣ်မ့ၢ်ဟဲဒုး ခဲကၢန့ၣ်ဒုး ကမၤသံဘၣ်ဖုးယၤတကးဒံးဘၣ်န့ၣ် ပှၤတဒူၣ်န့ၣ် အစံးတဂ့ၤဘၣ်နီၤ. အဝဲသ့ၣ်န့ၣ်မ့ၢ်ထံၣ်ပှၤဖိပှၤမါန့ၣ် အဲၣ်ဒိးယါဒီးပှၤဖိပှၤမါ ဖီၣ်ဆူၣ်ဖီၣ်ကၠီ မၤဆူၣ်မၤကၠီ, အဲၣ်ဒိးယါဒီးပှၤဖိပှၤမါတကးဒံးဘၣ်န့ၣ်နီၤ မၤသံပှၤညီလီၤ. မၤယါ ဖီၣ်ဆူၣ်ဖီၣ်ကၠီဒၣ်မုၢ်ဂ့ၤန့ၣ် မၤသံပှၤညီလီၤ. အဃိန့ၣ် ခဲကၢန့ၣ် ယဘၣ်ယိၣ်န့ၣ်ထံၣ် ပှၤကဟဲမၤသံဃုာ်ဒီးယဖိယမါနီၤ. ဖဲလီၤဒုးဖုတဘျုးတဲအီၤနီၤ ဘၣ်ကိၢ်ဘၣ်ဂီၤ ဘၣ်ကိၢ်ဘၣ်ဂီၤရ့ၣ်လံၤခွါ, ဘၣ်ကိၢ်ဘၣ်ဂီၤရ့ၣ်ဖုတဲ, မ့ၢ်အိၣ်ဖဲန့ၣ် နအိၣ်ဒီးဖုဒုးဘၣ်ကိၢ်ဘၣ်, ဖုခိးကွၢ်ထံၣ် ပှၤတဒူၣ်န့ၣ် မ့ၢ်ဟဲဘၣ်လီၤ ပျးန့ၢ်က့ၤဖုကျဲလၢပှၤဒူၣ်န့ၣ် အအိၣ်ဖဲလဲၣ်အိၣ်ဖဲလဲၣ်, မ့ၢ်မတၤသ့ၣ်မတၤသ့ၣ်န့ၣ် နမ့ၢ်ကဲန့ၢ်က့ၤဖုတၢ်မဲာ်ချံလၢ နမ့ၢ်အိၣ်ဃူဒီးဖုတပှၢ်ကတၢၢ်န့ၣ် ဖုကကွၢ်ကျဲနၤ ပှၤဒူၣ်န့ၣ်ခဲလၢာ်တဘၣ်သးဆံးတဂ့ၤ, တဘၣ်ကိၢ်ဘၣ်ဂီၤရ့ၣ်. ဒီးမ့ၢ်ဘၣ်တဲဖဲန့ၣ်ဘျီဒီး ဖုတဘျုးန့ၣ် ပျဲပူၤက့ၤနီၤ. အဝဲတဂၤန့ၣ်ဒုး ပှၢ်တဘျီန့ၣ် သူၣ်ခုသးခုက့ၤတုၤဖဲအဟံၣ်န့ၣ် တဲဝဲဒၣ် အကလၤဘိကဟးအီၤတဲဝဲ, ကွၢ်ထီၣ်အမါမဲာ်န့ၣ် ကနီၤကရဲၣ်တၢ်ညၣ်ဂၢၢ်ထီၣ်ညီန့ၣ်, ကွၢ်ထီၣ်အမါမဲာ်န့ၣ် တဲမါဧၢ, တုၤလၢထီၣ်ယၤယၤန့ၣ် မၤတပ့ၢ်လၢၤဘၣ်, တၢ်ကနီၤတၢ်ကရဲၣ်ဘၣ်ယၤဒုးန့ၣ် ယမၤတပ့ၢ်လၢၤဘၣ်နၤ. ပှၤမါတဲအီၤဒီး တမ့ၢ်ဘၣ်ဒီးတၢ်ကိၢ်လံတကံၢ်ဒီး တၢ်ကဒီးတၢ်ကရဲၣ်ဘၣ်နၤဒီးယၤလီၤ. မ့ၢ်ဘၣ်တုၤလၢထီၣ်ယၤ မၤတပ့ၢ်လၢၤဘၣ် ဝၤမၤတပ့ၢ်လၢၤဘၣ် ဝၤဒုး တၢ်တခါဒုးလီၢ်ခံဒုး ဟးကတဘူၣ်နီတဘျီလၢၤဘၣ်နၤ. ဖဲလီၤန့ၣ် မ့ၢ်ဘၣ်တဲန့ၣ်နီၤ အဝဲန့ၣ်ဖုတဘျုးန့ၣ်ဒုး အဝဲန့ၣ်တိၢ်နီၣ်ဃၣ်ဃဲတဘျီန့ၣ် တဲဘၣ်ဝဲဒၣ်ဖုကၠီပှၢ်န့ၣ် ပှၢ်ဧၢနီၤ, နဟဲအိၣ်ဖဲဒုး ယပာ်လီၤနၤဖဲသဝီတဖျၢၣ်အပူၤန့ၣ် ယပာ်နၤဒ်သိးမံၤကိးဝဲၢ်ပှၢ်တဂၤလီၤ. တကးဒံးဘၣ် နဖိန့ၣ်လံၤမ့ၢ်ဂ့ၤ, ပှၤသူၣ်ကၢ်သးဘီမ့ၢ်ဂ့ၤ, ပှၤဒူသဝီဖိမ့ၢ်ဂ့ၤ, ပှၤဒ်အဂၤန့ၣ်န့ၣ် ယကတဲအီၤလၢနၤန့ၣ် နကဲဝဲဒၣ်မံၤကိးဝဲၢ်ပှၢ်, ပှၤလၢအိၣ်ဒီးစိကမီၤတဂၤလီၤ ယကတဲနၤ. အဃိန့ၣ်ဒ်ဒီးပှၤဒ်အဂၤန့ၣ် ကပာ်ကဲနၤအဂီၢ်န့ၣ် ဒီးဖုတဘျုးတဘျီန့ၣ် ဖုတဘျုးတဲအဝဲသဝီသူၣ်က့သးပှၢ်ဖဲန့ၣ်တကျးနီၤ ပျီပှၤတဲအၢ ဒီးအဝဲကၠီပှၢ်ဒီးမ့ၢ်ဟဲအိၣ်ကီးလၢပသဝီကၢ်တဂၤဒီး ပသဝီဒုးဒီး ကဆူၣ်ထီၣ်က့ၤကီးဝဲ, ဒီးအဂံၢ်ဘါဒီးကဂ့ၤထီၣ်ကီးဝဲ, ဒီးတကးဒံးဘၣ် ပသဝီနာ်က့န့ၣ် မံၤကဒိၣ်ထီၣ်ကီးဝဲ, တကးဒံးဘၣ်န့ၣ် ပသဝီနာ်က့ဒီး ပှၤကယီၢ်ဂီၤတကဲးနၤ, ပှၤဘိကၢ်တနီၤဒုး, ဖဲလီၤန့ၣ်လီၤ, ဖုတဘျုးတဲဝဲဒၣ် ကၠီပှၢ်ဧၢ, အဃိန့ၣ်ဒုး ပကကွၢ်ဟုၣ်က့ၤ ကွၢ်ဟုၣ်စၢၤက့ၤယဒူယသဝီနီၤ, နကစၢ်ဒူနကစၢ်သဝီက့ၤမုၢ်မုၢ်န့ၣ်က့ၤ, က့ၤမုၢ်တမုၢ်ဘၣ်န့ၣ်က့ၤလၢၤတဂ့ၤ, နအိၣ်လီၤနစ့ဖိတလီၢ်ဖိန့ၣ် ယသ့ၣ်ညါတၢ်ဟီ. ဖုကၠီပှၢ်တဲအီၤဒီး အိၣ်ဒီးစ့တလီၢ်နာ်က့ဒီး ဘၣ်သးက့ၤထံၣ်ဟး ဘၣ်သးက့ၤဟးဒံးကီးနၤတၢ်, ကစၢ်သဝီနာ်က့ဒၣ်မုာ်ကီးလီၤ. မ့မ့ၢ်လၢဖးအီသံးဒုးတၢ်မုာ်ဘၣ်လံဒၣ်, ဖုတဘျုးမၤန့ၢ်အီၤသံးတနံၤတခွးတနံၤတခွးမးမး အဝဲစဲးကတၢၢ်ဒီးတၢ်ဘၣ်မုာ်ကန့ၣ်, ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် တဲဝဲဒၣ် လၢတဲဝဲဒၣ် ပှၤအူဒၣ်လိၣ်ဒၣ်ပှၤသ့ပှၤဘၣ်လၢ ဖုသ့ၣ်ဘ့ၣ်ပှၤအၢပှၤမၢးရၤန့ၣ် အလံၤခွါန့ၣ်နီၤ. တဘျီန့ၣ်ဒုး သထ့ဟ့ၣ်လီၤကျိၣ်ဟ့ၣ်လီၤစ့တဲဝဲဒၣ်, ဘျီန့ၣ် မၢဝဲဒၣ်လၢတၢ်ကဟဲဝဲဒၣ်ဆူဖုတဘျုးသဝီန့ၣ်နီၤ, လၢကဟဲကွၢ်ဝဲဒၣ်သကိးအိၣ်ဖဲဖုတဘျုးသဝီတဂၤန့ၣ်နီၤ. တကးဒံးဘၣ်န့ၣ် တဲဝဲဒၣ်လၢအၢ ဘၣ်ဃးလၢနလဲၤဖဲန့ၣ်န့ၣ် လံၤခွါ နမ့ၢ်ထံၣ်ဝဲဒၣ်ဒီးဖုတဘျုးန့ၣ်န့ၣ် ဟဲက့ၤတဲကျၢၤဘၣ်ဖု, ဖုကလဲၤကွၢ်ကျဲၤဝဲထံၣ်နၤ ဖုတဘျုးဂၤန့ၣ်. ဒီးမ့ၢ်ဘၣ်တဲဖဲလီၤန့ၣ် အဝဲသ့ၣ်တဖၣ်န့ၣ် ကတီၤထီၣ်သးလၢကဟဲဝဲဒၣ်ဆူဖုတဘျုးသဝီန့ၣ်လီၤနီၤ. ဒီပုၢ်ဒီဝဲၢ်ဧၢနီၤ, တၢ်တဲဒုးယုၢ်ဒုး ကအိၣ်ဝဲဒၣ် ခံကုာ်သၢကုာ် သၢကုာ်လွံၢ်ကုာ်ညါနီၤ ဒီပုၢ်ဒီဝဲၢ်သ့ၣ်နီၤ. အဃိန့ၣ်ဒုး ယအဲၣ်ဒိးတဲယၤသုနီၤ, တၢ်တဲဒုးယုၢ်ဟဲလၢဖုတဂၤအအိၣ်နီၤ. အဃိန့ၣ်ဒုး အဝဲကစၢ်တဲယၤခံကုာ်လံနီၤ. အဃိန့ၣ်ဒုး ခဲမဟါ တဲဝဲဒၣ်ကက့ၤတဲကတၢၢ်န့ၢ်က့ၤယၤတၢ်တဲဒုးယုၢ်အံၤနီၤ. အဃိန့ၣ်ဒုး ဃ့ဝံသးစူၤဘၣ်ဒီပုၢ်ဒီဝဲၢ်ကိးဒံးနီၢ်ဂၤဒဲးနီၤ, တၢ်တဲတယုၢ်ဒုး အကတၢၢ်တကုာ်န့ၣ်ဒုးမုာ်ဝဲဒၣ်ဒီး အကတၢၢ်တဆဲးဒုးမုာ်တံၢ်လီၤ. အဃိန့ၣ်ဒုး တၢ်တဲတယုၢ်ဒုးကအိၣ်ဝဲဒၣ်ခံဆဲးဒီးသၢဆဲးလီၤနီၤ. အဃိန့ၣ် ဃ့ဝံသးစူၤဘၣ်ဒီပုၢ်ဒီဝဲၢ်ကိးဒံးနီၢ်ဂၤဒဲးနီၤ, စံးဘျုးစံးဖှိၣ်ဘၣ်က့ၤ ဒ့မုၣ်ဒ့ခွါမုၢ်အဖါတံၢ်နီၢ်ကၠီ ဒ့မုၣ်ဒ့ခွါလၢကနၣ်ယတၢ်တဲတၢ်လၢပျၢၤသ့ၣ်တဖၣ်ကိးဒံးနီၢ်ဂၤဒဲးနီၤ, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါနဒုၣ်နဒါဒၣ်သုဝဲကိးဒံးနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.